ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤဒုး ဖါတံၢ်န့ၢ်ကလီဟ့ၣ်ကလီဒီး ဟဲလီၤတဘျီဒီးလံနီၤ. န့ၢ်ဘၣ်ဒီးတၢ်ဆၢကတီၢ်လၢတဟါညါအံၤခိၣ်ဃိ သးအိၣ်စဲးဖးဒီးဒုးနၢ်ဟူ ကဒီးလိာ်သးဘၣ်ဃးဝဲဒၣ် လၢ ပကညီတၢ်ပၢၢ်ဆၢအတၢ်စံၣ်စိၤတဲစိၤအဘ့ၣ်ခံ အဝဲအဆၢဒိၣ် 6 နီၤ, အဆၢဒိၣ် 6 လၢအမ့ၢ်ဝဲဒၣ် အတၢ်ဂ့ၢ်ဆူမဲာ်ညါတခါလီၤန့ၣ်လီၤ. ဒီးတၢတကူးဒုး ယတဲဝံၤဝံၤလံနီၤ, ယအဲၣ်ဒိးတဲ တမ့ၢ်တအိၣ်နီၢ်နီၢ်န့ၣ် တမ့ၢ်အိၣ်တကူးတကူးဘၣ်မ့ၢ်နီၤ, ခီဖျိယတဲဒၣ်အဝဲအါအါ ယတၢ်တခါတန့ၢ်ဘၣ်ခိၣ်ဃိန့ၣ်ဒီး အဝဲဒုး ယအဲၣ်ဒိးတဲယမၤန့ၢ်ကန့ၣ်လီၤနီၤ. ဒီးယနီၢ်ကစၢ်ဒၣ်ယဲစ့ၢ်ကီးတၢ်ဆၢကတီၢ်လၢကလၢကပှဲၤ လၢထဲထဲန့ၣ်ညါတအိၣ်က့ဘၣ်ခိၣ်ဃိဒီး ဒီးဘၣ်ဆၢထီၣ်ဆၢလီၤဖိဖဲန့ၣ် ဒီးမူတကိးကိးဖဲန့ၣ် မတၤဒုဖဲန့ၣ်နီၤ, ဒီးအဝဲ တၢ်ဖံးတၢ်မၤဖဲန့ၣ်နီၤ တၢ်ဖီအီၣ်တံၤအီၣ်ဖဲန့ၣ် ယီၤကျဲကျီသးပ့ၤပိာ်ပာ်နီၤ. အဃိန့ၣ် ဖဲယချုးန့ၢ်ဆၢကတီၢ်ဒီး တဲဂုာ်လိာ်သးနီၤ. အခိၣ်ဃိန့ၣ်ဒီး ဘၣ်မနုၤအဃိလဲၣ် ယအဲၣ်ဒိးလၢဒီပုၢ်ဒီဝဲၢ်သ့ၣ်တဖၣ်အံၤ အဝဲဒီးဖိဒိၣ်ကၢ်လံၤသ့ၣ်တဖၣ်အံၤ ဘၣ်မနုၤဃိမိၢ်ပၢ်သ့ၣ်တဖၣ်ဘၣ်သုးလီၢ်သုးကျဲလဲၣ်, ဘၣ်မနုၤဃိမိၢ်ပၢ်သ့ၣ်တဖၣ် တၢ်လီၢ်လၢ တအဲၣ်ဒိးဟဲအိၣ်ဝဲဘၣ်န့ၣ် ဘၣ်အိၣ်ဝဲလဲၣ်နီၤ. နီၢ်နီၢ်ခီန့ၣ်ဒုး ကဲသိးပမ့ၢ်ဘၣ်တဲဒုး ပမိၢ်ပပၢ်သ့ၣ်တဖၣ်ဒုး ကဲသိးဖံဖုသ့ၣ်တဖၣ်ဒုး တၢ်လီၢ်ဒ်သိးခူပူၤဝ့ၢ်ပူၤ ဒ်သိးအမဲရကၤ အီစထြ့လယါသ့ၣ် လၢတဒိၣ်အကျါကါ ဒီဒူၣ်ဒီထၢအကျါဒုး အဝဲသ့ၣ်တၢ်အိၣ်သးဒုး မ့ၢ်ကွၢ်ဒုးတကဲလီၤသးဘၣ်မ့ၢ်နီၤ. ဘၣ်မနုၤအဃိလဲၣ် နီၣ်ဂံၢ်တၢဃီန့ၣ် အဝဲသ့ၣ်ဃီဒုးတကျၢၤဘၣ်ကျိၤဘၣ်ကျးက့ဘၣ်နီၤ ယအဲၣ်ဒိးတဲ, ဒီး ခံထံၣ်တထံၣ်ဃီဒုး အဝဲသ့ၣ်တၢ်ဖံးအီၣ်မၤအီၣ်ဃီဒုး အတၢ်လဲၤခီဖျိကဲသိးလၢခူပူၤဝ့ၢ်ပူၤကါဒုးတအိၣ်က့ဘၣ်နီၤ. အခိၣ်ဃိန့ၣ်ဃီန့ၣ်ဒီး အဝဲသ့ၣ်ဂီၢ်ဒုးကကီက့နီၤ. ဘၣ်ဆၣ်သနာ်က့ဃီဒီး လၢတၢ်တသ့တဘၣ်ဘၣ်ဖီခိၣ်ဒုး အဝဲသ့ၣ်ဘၣ်သုးလီၢ်သုးကျဲဒုး ပနၢ်ပၢၢ်သ့လီၤမ့ၢ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ ဒ်သိး ပဝဲဖိလံၤဒိၣ်က့ၤလၢလီၢ်ခံ ဒ်သိး generation ဒိၣ်က့ၤလၢလီၢ်ခံလၢအဟဲ ပှၤလၢအဟဲဘၣ်ထံကီၢ်ဖဲဖဲအံၤ လၢအသးအိၣ် 4 နံၣ် 5 နံၣ်သ့ၣ်တဖၣ်မ့ၢ်ဂ့ၤ လၢအသးအိၣ် 7 နံၣ် 8 နံၣ်သ့ၣ်တဖၣ်မ့ၢ်ဂ့ၤနီၤ တနီၤနီၤဒုး အဝဲကဒိၣ်ထီၣ်ဝဲဒဲကဝီၤပူၤဒီး တသ့ၣ်ညါတၢ်ဂ့ၢ်သ့ၣ်တဖၣ်အံၤဘၣ်အိၣ်ဝဲက့နီၤ. အဃိန့ၣ်တနီၤဒီးဟဲဒိၣ်ထီၣ်ဘၣ်ဖဲဖဲအံၤ အခိၣ်ဃိန့ၣ်ဒီး မိၢ်ပၢ်ဖံဖုဘၣ်သုးလီၢ်သုးကျဲ ဒီး ဘၣ်ဟးအိၣ်လီၤပှၤထံပှၤကီၢ်န့ၣ် လၢတၢ်ဂ့ၢ်ဒ်လဲၣ်ဒုး ဒ်သိးကသ့ၣ်ညါထွဲက့ၤဝဲဒုး အိၣ်ဒၣ်ဝဲဒၣ်လၢ ပနီၤလီၤခီလီၤလိာ်သးကန့ၣ်လီၤနီၤ. တမ့ၢ်လၢပကဃုအီၣ် တၢ်တဂၤဒီးတဂၤ တၢ်ဂံၢ်စၢ်ဘါစၢ်ဒုးတမ့ၢ်ဘၣ်နီၤ. ဒီးအဝဲဒၣ်လံာ်ဖိလၢ ယဖးအံၤဒုး တမ့ၢ်လၢယနီၢ်ကစၢ်ဆိကမိၣ်ဒီးကွဲးဘၣ်နီၤ. မ့ၢ်ခိၣ်နၢ်သ့ၣ်တဖၣ်လၢအိၣ်တ့ၢ်ဝဲ လၢအပူၤကွံာ်သ့ၣ်တဖၣ် တၢ်သူၣ်အိၣ်သးအိၣ် အဝဲလၢအဝဲသ့ၣ် တၢ်ဆိကမိၣ်ဆိကမး အဝဲ အပတီၢ်လၢအထီခိၣ်ဃိဒီး ကွဲးတ့ၢ်ပာ်လီၤတ့ၢ်န့ၢ်ဝဲပှၤန့ၣ်လီၤ. တၢ်လၢလံာ်ဖိလၢတဖၣ်အံၤမ့ၢ်တကွဲးတ့ၢ်အသးဘၣ်န့ၣ် ယအဲၣ်ဒိးတဲလၢ ပကတဲလၢပထးခိၣ်န့ၣ်တ အဝဲ တဘၣ်လီၢ်ဘၣ်စးကိးထံၣ်ဒဲးဘၣ်နီၤ. နံၣ်လါတၢ်ဆၢကတီၢ်သ့ၣ်တဖၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပယၢၤထီၣ်တလီၤတံၢ်လီၤဆဲးဘၣ်နီၤ. အခိၣ်ဃိန့ၣ်ဒီး ပှၤလၢအကွဲးတ့ၢ်လၢလံာ်သ့ၣ်တဖၣ် ပစံးဘျုးဘၣ်အီၤဒိၣ်မးနီၤ. ခဲအံၤန့ၣ် ပကလဲၤလၢပ လံာ်အဝဲအတၢ်တဲလီၤနီၤ. အခိၣ်ဃိန့ၣ် ယကစးဖးက့ၤဆူမဲာ်ညါတတီဒီး ယဖးဝဲဒုးခိၣ်တိဒုး တုၤဝဲဒၣ်ဖဲဖဲ အဝဲ သီခါမၠးကၠံဝူၤ ပကိးသီခါခီၣ်တီၢ် ပာ်လီၤဝဲတၢ်သိၣ်တၢ်သီယဲၢ်ထံၣ်နီၤ. ဒ်အဖီလာ်အံၤနီၤ ဒီးမုၢ်မ့ၢ်ဝံၤလီၤ သူမှဲထၣ်တၢ်ဂ့ၢ်တၢ်ကျိၤပၢၢ်ထီၣ်ဝံၤလီၢ်ခံ သီခါမၠးကၠံဝူၤ အဝဲလံာ်လဲၢ်တၢ်ကွဲးနီၣ်အပူၤသ့ၣ်တဖၣ်နီၤ. ဖဲအံၤန့ၣ်နီၤ ပကလဲၤလၢနီၣ်ဂံၢ် 6 နီၤ. အဝဲပာ်ဝဲနီၣ်ဂံၢ် 1 ဖးဒိၣ် 2 ဖးဒိၣ် 3 ဖးဒိၣ် 4 ဖးဒိၣ် 5 ဖးဒိၣ် 6 ဖးဒိၣ်ဝဲဒီးပကလဲၤနီၤ. လၢနီၣ်ဂံၢ် 6 ဖးဒိၣ်န့ၣ် အခိၣ်တီန့ၣ် တဲဝဲဒၣ် သရၣ်သီခါလၢအပူၤဖျဲးလၢလိၣ်ပာ်အတၢ်စံၣ်ညီၣ်နီၤ. သရၣ်သီခါဖးဒိၣ်, သရၣ်သီခါလၢအပူၤဖျဲးလၢလိၣ်ပာ်အတၢ်စံၣ်ညီၣ်နီၤ. ဖဲ 1995 နံၣ်အပူၤ KNU ကီၢ်သူလ့ၤကီၢ်စဲၣ်အပူၤ ကညီသီခါဒိၣ်တဖၣ်မၤဝဲသီခါအတၢ်အိၣ်ဖှိၣ်ဖးဒိၣ်အမူးတခါန့ၣ်လီၤ. တၢ်အိၣ်ဖှိၣ်ဝဲန့ၣ်အခါ တၢ်ကရၢကရိထီၣ်ဝဲကညီဘူၣ်ဒးတၢ်ဘူၣ်တၢ်ဘါ သီခါဒိၣ်ပှၤဒိး တၢ်ယူးယီၣ်ကရၢ တကရၢန့ၣ်လီၤ. လၢပှၤဒိးတၢ်ယူးယီၣ်ကရၢဝဲအံၤအပူၤ မၠဲၣ်ကၠံငိၤသရၣ်ဒိၣ်သီခါ အူသူၣ်စနၤဒီး နိၣ်ဖၠူသီခါဒိၣ်သီခါ အူဝံစၤရး လၢခံအမံၤဟူဒ် သီခါရၤဘိၤ ပၣ်ဃုာ်စ့ၢ်ကီးလီၤ. အလီၢ်ခံန့ၣ် လၢတၢ်ဂ့ၢ်တမံၤအဃိ မၠဲၣ်ကၠံငိၤသရၣ်ဒိၣ်သီခါ ဃုာ်ဒီးနိၣ်ဖၠူသရၣ်ဒိၣ်သီခါ လဲၤသကိးတၢ်တပူၤဃီအခါ မဆလ တခီ ဖီၣ်ပၢၤဃာ်သရၣ်ဒိၣ်သီခါခံဂၤလၢာ်ဒီး သမံသမိးသံကွၢ်သံဒိးအဝဲသ့ၣ်န့ၣ်လီၤ. နိၣ်ဖၠူသရၣ်ဒိၣ်သီခါဘၣ်တၢ်ပၢၤဃာ်အီၤလၢ မးစလအဃိာ်အပူၤန့ၣ်လီၤ. မၠဲၣ်ကၠံမိၢ်သရၣ်ဒိၣ်သီခါတခီ တတူၢ်ဘၣ်တၢ်ကီ တတူၢ်ဘၣ်တၢ်ကီ တၢ်တတံာ် တၢ်တံာ် တၢ်မၤတံာ်တူၢ်တံာ်တာ်တၢ်နီတမံၤဘၣ်ဒီး ဟဲက့ၤသဘျ့ဝဲန့ၣ်လီၤ. နီၣ်ဂံၢ်နွံ, သူမှဲထၣ်ဒီးမၠဲၣ်ကၠံမိၢ်သရၣ်ဒိၣ်သီခါ, အခိၣ်တီန့ၣ်တဲဝဲဒၣ် သူမှဲထၣ်ဒီးမၠဲၣ်ကၠံမိၢ်သရၣ်ဒိၣ်သီခါ, မၠဲၣ်ကၠံမိၢ်သရၣ်ဒိၣ်သီခါအံၤ တချုးတ့ထီၣ်ဃိၣ်ဖဲသူမှဲထၣ်ဒံးဘၣ်န့ၣ် တ့ထီၣ်တ့ၢ်လံဃိၣ်တဖၣ်ဖဲတၢ်ကိၢ်လီၤစိဒီး မဲၢ်ကဲၣ်စီတၢ်လီၢ်တဖၣ်လီၤ. လၢတၢ်ကတ့ထီၣ်ဃိၣ်ဖဲသူမှဲထၣ်အဂီၢ် ဃ့န့ၢ်ဝဲအခွဲးလၢ သုးခိၣ်ကျၢၢ်စိစီၤဘိၣ်မၠးအအိၣ်လီၤ. တဲဝဲဒၣ်လၢတၢ်တ့ထီၣ်ဃိၣ် သူၣ်ထီၣ်ကၠိန့ၣ် မ့ၢ်ဒၣ်လၢတၢ်ကဖံးကမၤတၢ်ရၤလီၤတၢ်စူၢ်တၢ်နာ် အတၢ်ဖံးတၢ်မၤအဂ့ၢ်ဒီး တမၤဘၣ်ဃးဝဲဒီးထံရူၢ်ကီၢ်သဲးဘၣ်. မ့ၢ်ဒၣ်တၢ်ကမၤတၢ်ရၤလီၤထဲဒၣ်တၢ်စူၢ်တၢ်နာ်အတၢ်မၤဧိၤန့ၣ်လီၤ. သုးခိၣ်ကျၢၢ်စိမၠးတခီ ဒ် KNU အိၣ်ဒီးတၢ်စူၢ်တၢ်နာ် တၢ်သဘျ့အခွဲးအယာ်သနူအသိး ဟ့ၣ်ဝဲအခွဲးန့ၣ်လီၤ. သနာ်က့ မ့ၢ်တၢ်လီၢ်လၢ နဝတ သုးကရူၢ်အသးစၢၢ်ဆၢ ကွၢ်စူၣ်ဝဲအလီၢ်ဒီး မ့ၢ်စ့ၢ်ကီးတၢ်ဒုးကိၢ်အလီၢ်အဃိ တၢ်တ့ထီၣ်ဃိၣ်လၢကစၢၢ်အဒီခိၣ်အခါန့ၣ် တၢ်သုတမၤဘူၣ်တ့ထီၣ်အီၤလၢ ထူၣ်ယးလုာ်တဂ့ၤဒီး ကၠိတဖၣ် သရိာ်တဖၣ်န့ၣ် တၢ်သုတဒုးအခိၣ်လၢထးဝါတဂ့ၤ. တၢ်တမုာ်တခုၣ်အဆၢကတီၢ် တၢ်ကညးဝဲလၢ တၢ်သုတဟ့ၣ်အခွဲးလၢ ကီၢ်လၢအဂၤတကပၤ ကီၢ်လၢအဂၤတကပၤ ခွါဂ့ၤမုၢ်ဂ့ၤ ကဟဲတူၢ်ခီၣ်မၤတၢ်ဘူၣ်ထီၣ်ဘါထီၣ်တၢ်တဂ့ၤန့ၣ်လီၤ. ဃိၣ်တၢ်မ့ၢ်ဖှူအီၤလၢထူၣ်, တၢ်သူၣ်ထီၣ်တဖၣ်တၢ်မ့ၢ်ဒုးအခိၣ်လၢထးဝါ လၢထးဝါတခီ, လၢဒုၣ်ဒါတကပၤ တၢ်ပညိၣ်ခးကျိဖးဒိၣ်အဂီၢ် ကကဲထီၣ်တၢ်ဘၢၣ်စၢၤအတၢ်ပနီၣ်တၢ်ကွၢ်စိလၢအယံၤဖျါဝံၤ တၢ်ဟံးန့ၢ်တၢ်ပနီၣ်ခီၣ်တဃာ်လၢဃိၣ် တၢ်သူၣ်ထီၣ်တဖၣ်ဒီး ဆူမုၢ်ထီၣ်မုၢ်နုာ် စ့ၣ်ထွဲတၢ်ထိၣ်ဒွးတယးဟံးန့ၢ် degree န့ၣ်ကသ့အဃိ တၢ်ဘၣ်ကညးဃာ်အီၤန့ၣ်လီၤ. KNU အပှၤန့ၢ်စိန့ၢ်ကမီၤတဖၣ်သ့ၣ်ညါဝဲလၢ သရၣ်ဒိၣ်သီခါတဖၣ် ပှၤဘူၣ်ဒးအကရၢဖိတဖၣ် တအဲၣ်ဒိး တဘၣ်သူၣ်ဘၣ်သးဝဲတၢ်တြီအံၤ ဘၣ်သနာ်က့ မ့ၢ်လၢသုးဂ့ၢ်ဝီအတၢ်ဂ့ၢ်တၢ်ကျိၤအဃိ တၢ်ဘၣ်ပာ်ကတီၢ်အီၤန့ၣ်လီၤ. သရၣ်ဒိၣ်သီခါအံၤ ခီဖျိတၢ်တြီအံၤအဃိ တ့ထီၣ်ဃိၣ်တကူးတကျီဝံၤ က့ၤဆူမၠဲၣ်ကၠံမိၢ်ဒီး အိၣ်ဆိးသီဝဲ အိၣ်ဆိးသီဝဲလါဃိးန့ၣ်လီၤ. နီၣ်ဂံၢ်ဃိး, စီၤဆါဒီးမၠဲၣ်ကၠံမိၢ်သရၣ်ဒိၣ်သီခါ, စီၤဆါဒီးမၠဲၣ်ကၠံမိၢ်သရၣ်ဒိၣ်သီခါ လါဃိးဘၢသနာ်က့ မၠဲၣ်ကၠံမိၢ်သရၣ်ဒိၣ်သီခါတဟဲက့ၤ တ့ဝံၤထီၣ်လၢာ်သူမှဲထၣ်အဃိဘၣ်. ဖဲ1990 နံၣ်အပူၤ KNU ထံဂုၤကီၢ်ဂၤ ဝဲၤကျိၤကိတိာ်ဒီး ဒီကထၢၣ် အဲလ် မၤတၢ်လဲၤ ဆူ မၠဲၣ်ကၠံမိၢ်သရၣ်ဒိၣ်သီခါအအိၣ် ဒီးကွဲမုာ်အီၤလၢကဟဲတ့ဝံၤက့ၤဃိၣ်ဖဲသူမှဲထၣ်ဃုာ်ဒီးကၠိတဖၣ် ဒ်အသးအဲၣ်ဒိးဝဲအသိးအဂီၢ် တၢ်ဟ့ၣ်ခွဲးန့ၣ်လီၤ. သုးခိၣ်စီၤဆါ ဒီတခွါဒီးသုးခိၣ်ကျၢၢ်ဘိးမၠးအမၢၤ မၤတၢ်လၢလူၢ်ပျဲၢ်ကီၢ်ဆၣ်အပူၤ တဆိကမိၣ်ခံဆိကမိၣ်ညါတၢ်ဘၣ်အဃိ မၠဲၣ်ကၠံမိၢ်သရၣ်ဒိၣ်သီခါတဘၣ်သးအီၤဘၣ်. မၠဲၣ်ကၠံမိၢ်သရၣ်ဒိၣ်သီခါဒီးစီၤဆါအံၤ တၢ်ဘၣ်ဃးလိာ်အသးလိၤလိၤတအိၣ်သနာ်က့ စီၤဆါအတၢ်ကမၣ်လၢ KNU န့ၣ် တပူၤဒီးအမူအဒါသ့ၣ်သ့ၣ်အဃိ ဒ်သိးမၠဲၣ်ကၠံမိၢ်သရၣ်ဒိၣ်သီခါ ကသးမံသးမုာ် ဒီးကပျၢ်ကွံာ်အတၢ်ကမၣ်အဂီၢ် KNU ဟ့ၣ်ခွဲးဟ့ၣ်ကယာ်ဝဲတၢ်အံၤလီၤန့ၣ် ပှၤတနီၤနၢ်ပၢၢ်ဒီးထုးထီၣ်ဝဲအခီပညီဒ်န့ၣ်လီၤ. ဖဲ1992 နံၣ် ထွံၣ်ဖးဝံကၠိတၢ်ဒုးဝံၤအလီၢ်ခံ စီၤဆါကဲထီၣ်လူၢ်ပျဲၢ်အကီၢ်ဆၣ်ခိၣ်လီၤ. လၢတၢ်ကဒီသဒၢကညီကလုာ်အဂီၢ် ကညီဖိကိးဂၤဒဲးအမူအဒါအိၣ်ဝဲအဂ့ၢ်န့ၣ် တၢ်သ့ၣ်ညါနၢ်ပၢၢ်ကအိၣ်ထီၣ်အဂီၢ် တရိဖှိၣ်တဲနၢ်ပၢၢ်ဝဲဘၣ်ဒီး မၢဆူၣ်ဒူဖိသဝီဖိတဖၣ်နုာ်လီၤဆူသုးပူၤန့ၣ်လီၤ. အဃိ သဝီဖိအါဂၤထွးထီၣ်ဃ့ၢ်ဝံၤ လဲၤအိၣ်ကဒုလၢ မၠဲၣ်ကၠံငိၣ်သရၣ်ဒိၣ်သီခါအဖၠၣ်န့ၣ်လီၤ. စီၤဆါတခီ လဲၤဆူပှၤသဝီဖိတဖၣ်လၢအအိၣ်ကဒုလၢ သီခါဖၠၣ်သၢဖျၢၣ်အအိၣ်ဝံၤဖီၣ်ဝဲန့ၣ်လီၤ. ဘၣ်ဃးတၢ်ဂ့ၢ်အံၤ လီၢ်ခၢၣ်သးဘၣ်ကိးပၢၤဃာ်က့ၤစီၤဆါန့ၣ်လီၤ. နီၣ်ဂံၢ်ခွံ, သူမှဲထၣ်ပှၤတအီၣ်တၢ်အသးအသဝီ သူမှဲထၣ်ပှၤတအီၣ်တၢ်သးအသဝီ, လၢအပူၤကွံာ်သူမှဲထၣ်တၢ်လီၢ်န့ၣ် သဝီတအိၣ်ဘၣ်. အိၣ်ဒၣ်ဒဲဖိတဖျၢၣ်ခံဖျၢၣ်ဧိၤလီၤ. တၢ်လီၢ်အံၤမ့ၢ်သုးက့နွံအသုးရ့ၣ် 19 ဒီး 102 တဖၣ်အသုးကျိၤဃုဂဲၤအါဝဲအလီၢ်လီၤ. ဖဲ 1990 နံၣ် စးထီၣ် မၠဲၣ်ကၠံငိၣ်သရၣ်ဒိၣ်သီခါဟဲသူၣ်ထီၣ်ဖၠၣ်န့ၣ် ဟံၣ်ဃီလၢပှၤအိၣ်တဖၣ်အါထီၣ်ဝဲဒၣ်ကွ့ၢ်ကွ့ၢ်လီၤ. ကါညံနီၣ်, မီကဲ, တမါရဲအ့ၣ်, နိၣ်ဝ့နၣ်, မဲသမဲး, ကူၣ်တိၤ, ကးပလံၣ်, အူဒီသဝီတဖၣ် အသဝီဖိတနီၤသန့ၤအသးလၢ မၠဲၣ်ကၠံငိၣ်သရၣ်ဒိၣ်သီခါဒီး ဟဲအိၣ်ဟဲစိာ်သကိးဝဲဒၣ်လီၤ. ပှၤသ့ၣ်ညါအါထီၣ်လၢသူမှဲထၣ်သဝီအံၤ မ့ၢ်သဝီလၢပှၤတအီၣ်တၢ်အသးဘၣ်န့ၣ်လီၤ. မၠဲၣ်ကၠံငိၣ်သရၣ်ဒိၣ်သီခါလုၢ်အီၣ်လုၢ်အီ ဟ့ၣ်အီၣ်ဝဲမ့ၤပှၤ 800 တုၤ 1000 န့ၢ်ကိးနံၤဒဲးန့ၣ်လီၤ. ဒုးအီၣ်ဒၣ်တၢ်လၢအသးတအိၣ်ဘၣ်န့ၣ်လီၤ. မ့ၢ်မတၤဟ့ၣ်မၤဘူၣ်မၤတီၢ် ဟ့ၣ်မၤစၢၤသတးဒီး ဟ့ၣ်ဒုးအီၣ်ဝဲတၢ်န့ၣ်ထဲထဲအံၤလဲၣ်န့ၣ် ကဲထီၣ်တၢ်ဂ့ၢ်တခါလၢ KNU ခိၣ်နၢ်တဖၣ်အဂီၢ်လၢ ကဘၣ်သမံသမိးဃုသ့ၣ်ညါဝဲဒၣ်န့ၣ်လီၤ. ပှၤတဂၤဂၤမ့ၢ်တအဲၣ်ဒိးတူၢ်ဘၣ် ပှၤကထုးအီၤလၢ နဝတ အပှၤဝံတၢ်ဖိဒီး မ့ၢ်အဲၣ်ဒိးပူၤဖျဲးလၢ တၢ်ကဲသုးစ့ၢ်ကီး မ့ၢ်ဟဲအိၣ်ကဒုဖဲ မၠဲၣ်ကၠံငိၣ်သရၣ်ဒိၣ်သီခါအဂီၤထံးန့ၣ် အဝဲသ့ၣ်ဒိးန့ၢ်ဘၣ်တၢ်ဘံၣ်တၢ်ဘၢန့ၣ်လီၤ. ပှၤနုာ်လီၤတၢ် တအီၣ်တၢ်သးကရၢဖိတဖၣ် မ့ၢ်လဲၤမ့ၢ်က့ၤတၢ်ဒီး မ့ၢ်စိာ်ဝဲ မၠဲၣ်ကၠံငိၣ်တၢ်စဲပနီၣ်လံာ်အုၣ်သးတဖၣ်န့ၣ် ဒ်အပူၤကွံာ် မဆလ တၢ်ဆါညါကရၢဖိအလံာ်အုၣ်သးအိၣ် မဲာ်အသိး တၢ်သမံသမိးတအိၣ်, တၢ်သံကွၢ်သံဒိးတအိၣ်, မ့ၢ်လိၣ်ဘၣ်တၢ်မၤစၢၤတခီ ဒ်အဃ့တၢ်အသိးဒိးန့ၢ်ဝဲတၢ်မၤစၢၤန့ၣ်လီၤ. တၢ်အံၤအဃိ သုးခိၣ်ကျၢၢ်ဘိးမၠးတခီထံၣ်ဆိပာ်ဝဲလၢ KNLA အပူၤ တၢ်ကဲထီၣ်သးလၢသုးဖိတနီၤဒၣ်လဲာ် အဲၣ်ဒိးနုာ်လီၤဆူတၢ်တအီၣ်တၢ်သးကရၢပူၤ ဒ်ကရၢဖိအသိးအဃိ, တၢ်ဂ့ၢ်အံၤ တၢ်ကထိၣ်ဃူဘှါလီၤမၤဘၣ်ဂီၢ်က့ၤအဂီၢ် ဟ့ၣ်လီၤဝဲမူဒါလၢစီၤဆါန့ၣ်လီၤ. စီၤဆါတခီ ဒ်တၢ်ကလုၢ်အသိးလဲၤဒီး နီဟးထီၣ်ကွံာ်ကမျၢၢ်တဖၣ်အဃိ သဝီဖိအါဒံအါဂၤက့ၤက့ၤဆူ အကစၢ်ဒၣ်ဝဲအသဝီန့ၣ်လီၤ. တၢ်ဂ့ၢ်အံၤကဲထီၣ်အသးဖဲ 1993 နံၣ် လါမ့ၤအပူၤန့ၣ်လီၤ. ဘၣ်ဃးတၢ်ဂ့ၢ်အံၤ တၢ်ကထံၣ်လိာ်စံးကတိၤကျဲးသကိးတၢ်အဂီၢ် ပှၤလၢအဟဲဒိးဘၣ်အ့အချံန့ၣ် တၢ်ခးအီၤအဃိ ပှၤသံဝဲခံဂၤန့ၣ်လီၤ. တၢ်ဂ့ၢ်အံၤအဖီခိၣ် သုးခိၣ်သုးဖိလၢ အိၣ်သူမှဲထၣ်ကဝီၤတနီၤ အသးတမုာ်ဝဲဒၣ်ဘၣ်. ဒ်မၠဲၣ်ကၠံငိၣ်သရၣ်ဒိၣ်သီခါ နဲၣ်လီၤဝဲအသိး သဝီဖိတဖၣ်ဒီး KNLA သုးဖိတဖၣ် ပာ်ဖှိၣ်သးပှၤ 400 ဃၣ်ဃၣ်ဒီးလဲၤထီၣ်ဒုးနဲၣ်သကိးအတၢ်ဘၣ်အသးဆူသုးခိၣ်ကျၢၢ်ဘိးမၠးအအိၣ်လီၤ. သုးခိၣ်ကျၢၢ်ဘိးမၠးတခီ ဘၣ်ဃးတၢ်ဂ့ၢ်အံၤ ထိၣ်ဃူန့ၢ်က့ၤဝဲအဃိ တၢ်ဂ့ၢ်ဘၣ်ဂီၢ်က့ၤဝဲဒၣ်န့ၣ်လီၤ. ကၠိၣ်လိာ်ဂီၤအဂ့ၢ်, ကၠိၣ်လိာ်ဂီၤအဂ့ၢ်, ဘၣ် နီၣ်ဂံၢ် 10 ကၠိၣ်လိာ်ဂီၤအဂ့ၢ်, ဘၣ်ဃးတၢ်ကဖျီၣ်လီၤဃိၣ်အခိၣ်ဒၢအပျီၤန့ၣ် KNU လီၢ်ခၢၣ်သးသုးခိၣ်ဒိၣ်ဖိ Walter လၢအမ့ၢ်ပှၤခရံာ်ဖိစံးဝဲလၢ တၢ်မ့ၢ်ဖျီၣ်လီၤဃိၣ်အခိၣ်ဒၢအပျီၤန့ၣ် သးကခးလၢကျိလီၤ. သူမှဲထၣ်ကဝီၤသုးရ့ၣ် 102 သုးကျိၤခိၣ်ကၠီဟဲန့ၣ် လၢတၢ်ဘူၣ်တၢ်ဘါအဖီခိၣ် သုးခိၣ်ဒိၣ်ဖိ Walter တပာ်လ့ၢ်ပာ်ကဲ တယူးယီၣ်ပာ်ကဲအီၤဒ် ဘူၣ်ဒးကရၢဖိသုးခိၣ်ဘၣ်ဒီး သုးဖိတဖၣ်ဝံသးစူၤဝဲတကဲလၢၤအဃိ သုးရ့ၣ် 102 သုးကျိၤခိၣ် ကၠီဟဲ စ့ၢ်ကီးဝံသးစူၤဝဲတကဲလၢၤသတးဒီး ကမၤဝဲ တၢ်က့ၤခးဆၢက့ၤတၢ်မၤအဃိ မၠဲၣ်ကၠံငိၣ်သရၣ်ဒိၣ်သီခါဘၣ်တြီဃာ်အဝဲသ့ၣ်န့ၣ်လီၤ. အဝဲလဲၤဆူမၤနၢၤပျီဒီး သီခါတနီၤဒီးစံးကတိၤထိၣ်ဃူထိၣ်ဃီၤက့ၤတၢ်လီၤ. လၢတၢ်ဖျီၣ်ထီၣ်ဃိၣ်ဒၢအပျီၤအဂီၢ် ပှၤလၢအအိၣ်လၢလီၢ်ယံၤတဖၣ်ဟဲသကိးစ့ၢ်ကီးလီၤ. သုးခိၣ်ဒိၣ်ဖိ Walter တခီ သမံသမိးဝဲပှၤလၢအဟဲတဖၣ် တၢ်ဟ့ၣ်ခွဲးလံာ်အုၣ်သးပၣ်တပၣ်ဒီး ပှၤလၢလံာ်အုၣ်သးဟ့ၣ်ခွဲးတပၣ်တဖၣ် မၢအကျၢၢ်အီထီလာ်အသးဝံၤ တီၢ်ဝဲသတးဒီး တၢ်ကစီၣ်ဟူထီၣ်သါလီၤလၢကမျၢၢ်တဖၣ်အသိးအကျါလီၤ. Walter မၤတၢ်ထီဒါကမျၢၢ်အဃိ ဘၣ်တၢ်ထုးထီၣ်ကွံာ်အလီၢ်အလၤသနာ်က့ လၢတၢ်သုးကွံာ်အီၤဆူတၢ်လီၢ်အဂၤတပူၤန့ၣ် မၤန့ၢ်ကဒီးဝဲ တၢ်လီၢ်တၢ်လၤထီန့ၢ်ဒံးအပူၤကွံာ်လီၢ်လၤအဃိ ဘူၣ်ဒးအကရၢဖိတဖၣ် တသးမံသကိးဝဲဒၣ်ဘၣ်န့ၣ်လီၤ. မၠဲၣ်ကၠံငိၣ်သရၣ်ဒိၣ်သီခါအတၢ်ဖံးတၢ်မၤလၢ တၢ်မၤဂုၤထီၣ်ပသီထီၣ်တၢ်ဘူၣ်တၢ်ဘါအတၢ်ဖံးတၢ်မၤအဖီခိၣ် KNU ခိၣ်နၢ်တဖၣ် အခီၣ်ထံးဟ့ၣ်အခွဲး ပျဲမၤဝဲသနာ်က့ လၢလီၢ်ခံတဆီတဆီ ခိၣ်နၢ်တဖၣ်ထံၣ်သ့ၣ်ညါထီၣ်ဝဲတၢ်ဂ့ၢ်တၢ်ကျိၤလၢ အိၣ်ဖျါထီၣ်လၢအတလီၤနာ်သ့ၣ်တဖၣ်န့ၣ်လီၤ. တၢ, မၠဲၣ်ကၠံငိၣ်သရၣ်ဒိၣ် ဟးတ့ထီၣ်ဃိၣ်တၢ်လီၢ်တဖၣ် မ့ၢ်ဝဲတၢ်လီၢ်လၢအရ့ဒိၣ်လၢသုးဂ့ၢ်ဝီတဖၣ်. ခံ, တၢ်မၤထီဒါပှၤဂ့ၢ်ဝီခွဲးယာ်အပူၤ နဝတ သုးကရူၢ်လၢအမံၤဟူသၣ်ဖျါန့ၣ် မံၤဟူသၣ်သွါန့ၣ် ပှၤလၢအစိာ်မၠဲၣ်ကၠံငိၣ်သရၣ်အတၢ်စဲပနီၣ်ဒီး အလံာ်အုၣ်သးလၢအမ့ၢ်ပှၤတအီၣ်တၢ်သးကရၢဖိတဖၣ် တၢ်စံးဝဲလၢတၢ်ပျဲပူၤအီၤလၢပှၤဝံယိာ်တၢ်အဂီၢ်မ့ၢ်ဂ့ၤ, တၢ်သမံသမိးမၤအၢမၤဆါအီၤမ့ၢ်ဂ့ၤတဖၣ်. သၢ, ကိးနံၤဒဲးတၢ်ဟ့ၣ်လုၢ်အီၣ်တၢ်အီၣ်ဆူပှၤ 800,000 ဃၣ်ဃၣ်န့ၢ်ဝဲန့ၣ် တၢ်မ့ၢ်တအိၣ်လၢအလီၢ်ခံန့ၣ် တၢ်တိစၢၤမၤစၢၤလၢကရၢတခါခါ လၢအိၣ်ဒီးအစိကမီၤဒီး ကျိၣ်စ့ဂံၢ်ဘါလၢလၢပှဲၤပှဲၤဒ်နဝတအသိးဘၣ်န့ၣ် ဟ့ၣ်လုၢ်အီၣ်ဝဲတန့ၢ်ဘၣ်. တၢ်နာ်န့ၢ်အီၤတသ့ဘၣ်အဂ့ၢ်အကျိၤ. လွံၢ်, ဟံးန့ၢ်ခီၣ်တဃာ်လၢတၢ်တအီၣ်တၢ်သးအဂ့ၢ်ဘၣ်ဒီး လၢတၢ်ပၢၢ်ဆၢအဟီၣ်ကဝီၤပူၤ ဒ်သိးတၢ်သုတန့ၢ်ဘၣ်လၢသုးဖိသီတဂ့ၤအဂီၢ်တဖၣ် လၢတၢ်ကရၢကရိပူၤ သုးခိၣ်သုးဖိလၢအအိၣ်တ့ၢ်လံတဖၣ်အဖီခိၣ် တၢ်ပညိၣ်အိၣ်ဝဲနီၢ်နီၢ်လၢ တၢ်ဟ့ၣ်နဲၣ်တၢ်တအီၣ်တၢ်သး အတၢ်ခွဲးတၢ်ယာ်ဝံၤ မၤဝဲရိဖှိၣ်အတၢ်မၤအဂ့ၢ် ဖျါဒိၣ်ထီၣ်သွါထီၣ်ဝဲတဖၣ်. ယဲၢ်, ကီၢ်သူလ့ၤကီၢ်စဲၣ်အပူၤ ပာ်အခီၣ်တဃာ်လၢတၢ်ဘူၣ်တၢ်ဘါဒီး ရိဖှိၣ်ကရၢကရိထီၣ်ကရၢလၢအထီဒါလိာ်သးဒီးတၢ်ပၢၢ်ဆၢအတၢ်ကရၢကရိတဖၣ် မၤတၢ်လၢဒုၣ်ဒါအတၢ်ဘၣ်ဘျုးဘၣ်ဖှိၣ်အဂီၢ် ဃု, ဘူၣ်ဒးကစၢ်အတၢ်သိၣ်နဲၣ်ကျဲတၢ်ဘူၣ်တၢ်ဘါအဂ့ၢ်အခၢးတဖၣ် တစံၣ်တဲၤတဲလီၤ စံးကတိၤဝဲလ့ၤတက့ၤဘၣ်အမဲာ်ညါ. နွံ, အဝဲအသနူဒီးအတၢ်ဘျၢတဖၣ်န့ၣ် မ့ၢ်ဒၣ်တၢ်ဘျၢဒ်လၢနဝတအတၢ်အဲၣ်ဒိးအသိးတဖၣ်အမဲာ်ညါ တမ့ၢ်စ့ၢ်ကီးတၢ်သိၣ်တၢ်သီတၢ်ဘျၢလၢတၢ်မၤနီၣ်မၤဃါဘၣ်တဖၣ်. ဃိး, သီခါလၢအလၢပှဲၤဒီး တၢ်ပၢၤကယၤတၢ်မၤလိာ်တၢ်သိၣ်တၢ်သီတဖၣ်န့ၣ် ကွၢ်ကပၤကွံာ် တၢ်မံၤဟူသၣ်ဖျါ တၢ်ဒိၣ်ကျိၣ်ဒိၣ်စ့ဒီးတၢ်လၤကပီၤတဖၣ်အမဲာ်ညါ တြီဝဲပှၤလၢအဘူၣ်အီၤဘါအီၤတဖၣ်အတၢ်ရၤလီၤတၢ်ကစီၣ်လၢအမံၤကဟူသၣ်ကဖျါအဂီၢ်လီၤ. လၢအလီၢ်န့ၣ် အတၢ်မံၤဟူသၣ်ဖျါဒီး အကညီကဒိၣ်ထီၣ်အဂီၢ် အနီၢ်ကစၢ်ထဲးဂံၢ်ထဲးဘါမၤန့ၢ်ဒၣ်ဝဲ. ခွံ, ကတိၤဟ့ၣ်ပနီၣ်ပာ်တၢ်လၢခါဆူညါ ကီၢ်သူလ့ၤကီၢ်စဲၣ်ပူၤ အဝဲတ့ထီၣ်ဃိၣ်အဖျၢၣ်မ့ၢ်ဝံၤ အဝဲတ့ထီၣ်ဃိၣ်အဖျၢၣ်မ့ၢ်ဝဲ မ့ၢ်ဝံၤ 50 ဒီး ထံလီၢ်ကီၢ်ပူၤတၢ်မုာ်တၢ်ခုၣ်ကအိၣ်ထီၣ်ဝဲဒၣ်အဂ့ၢ်န့ၣ်လီၤ. ဘၣ်ဃးတၢ်ဂ့ၢ်လၢ မၠဲၣ်ကၠံငိၣ်သရၣ်ဒိၣ်သီခါဒီး ပှၤလၢအတူၢ်ဘူၣ်တူၢ်ဘါဒီး ပှၤလၢအသုးဘူးသးဟဲဘူၣ်အီၤ ဘၣ်အီၤတဖၣ် အတၢ်ဖံးတၢ်မၤတဖၣ် တၢ်ကခိးကွၢ်ဟုၣ်ကွၢ်စုအီၤအဂီၢ် တၢ်ဟ့ၣ်မူဒါလၢ ပှၤကဘၣ်တီခိၣ်ရိၣ်မဲတဖၣ်မ့ၢ်ပှၤခရံာ်ဖိဒီး ပှၤလၢအကဘၣ်မၤဝဲထွဲတၢ်တဖၣ်တခီမ့ၢ်ဝဲသိၣ်ဒူလၢဘူၣ်ဒးတၢ်ဘါကရၢဖိတဖၣ်အဃိ, တၢ်ဂ့ၢ်ကီလၢတၢ်တအဲၣ်ဒိးအီၤတဖၣ်အိၣ်ထီၣ်ဝဲဒၣ်လီၤ. သိၣ်ဒူလၢအမ့ၢ်ဘူၣ်ဒးအကရၢဖိတဖၣ်တခီအသးပူၤန့ၣ် တူၢ်ဘၣ်ဝဲလၢ ပှၤန့ၢ်စိန့ၢ်ကမီၤခရံာ်ဖိတဖၣ်မၤနၢၤ ဒိၣ်စိဆီၣ်တံၢ်အဝဲသ့ၣ်လၢတၢ်ဘူၣ်တၢ်ဘါဂ့ၢ်ဝီသတးဒီး အသူၣ်အသးဘၣ်ဒိဘၣ်ထံးအိၣ်ထီၣ်ဝဲန့ၣ်လီၤ. တၢ်ဒ်သိးအံၤကကဲထီၣ်အဂီၢ် မၠဲၣ်ကၠံငိၣ်သရၣ်ဒိၣ်သီခါတခီ မၤဝဲတၢ်ရိဖှိၣ်ရၤလီၤသနူဒီး တၢ်ထိၣ်ဟူးထိၣ်ဂဲၤအတၢ်မၤန့ၣ်လီၤ. နီၣ်ဂံၢ် 11 နီၤ, တၢ်နၢ်ပၢၢ်ကမၣ်လိာ်သးအတၢ်ဂ့ၢ်ကီခီဖျိ တၢ်ဃုထၢထီၣ်ခိၣ်နၢ်နီၤ. နီၣ်ဂံၢ် 11, တၢ်နၢ်ပၢၢ်ကမၣ်လိာ်သးအတၢ်ဂ့ၢ်ကီခီဖျိ တၢ်ဃုထၢကမၣ်ခိၣ်နၢ် တၢ်ဃုထၢခိၣ်နၢ်အပူၤ, တၢ်ကပၤတၢ်အခိၣ်သ့ၣ်လၢ ကဘၣ်ဃုထၢပှၤလၢအမ့ၢ်ဘူၣ်ဒးအကရၢဖိမ့ၢ်ဂ့ၤ, မ့တမ့ၢ်ပှၤခရံာ်ဖိမ့ၢ်ဂ့ၤ, တၢ်ဂ့ၢ်အဖီခိၣ်န့ၣ်တအိၣ်ဘၣ်. တၢ်ဂ့ၢ်ခိၣ်သ့ၣ်လၢတၢ်ပာ်ပနီၣ်ဃာ်န့ၣ်မ့ၢ်ဝဲ တၢ်အကံၢ်အစီလၢဟ့ၣ်တၢ်တီခိၣ်ရိၣ်မဲ န့ၢ်တန့ၢ်သ့တသ့အဖီခိၣ်န့ၣ်လီၤ. KNLA သုးရ့ၣ် 102 သုးကျိၤ 4 န့ၣ် အတၢ်ဆိကမိၣ်တၢ်ပာ်သး လဲၤတလၢကွံာ်ဆူဘူၣ်ဒးတၢ်ဘါ အိၣ်ထီၣ်ဝဲအဃိ, ဖီၣ်ကျၢၤသုးကရူၢ်အံၤ တန့ၢ်လၢၤဘၣ်သတးဒီး သုးခိၣ်ဒိၣ်ဖိ ကၠီၤဟဲအတၢ်အိၣ်သးအဖီခိၣ် လီၢ်ခၢၣ်သးတခီ ပဲာ်ထံစံၣ်ညီၣ်ဃာ်ဝဲလၢ တၢ်ကပာ်လီၤကွံာ်အလီၢ်အလၤဒီး တၢ်ကိးက့ၤအီၤဆူလီၢ်ခၢၣ်သးန့ၣ်လီၤ. တၢ်ဟ့ၣ်လီၤက့ၤသုးရ့ၣ် 102 သုးကျိၤ 4 မူဒါခိၣ်ဆူ ပှၤအသီလၢအမ့ၢ်ဝဲ သုးခိၣ်ဒိၣ်ဖိစီၤကၠီၤမုၣ်န့ၣ်လီၤ. တၢ်ရဲၣ်ကျဲၤမၤအီၤဒ်အံၤန့ၣ် မ့ၢ်ဒၣ်ဒ်တၢ်ကရၢကရိအတၢ်မၤအကျိၤအကျဲအသိးဝံၤ, ဒ်သိးတၢ်ဘူၣ်တၢ်ဘါအတၢ်နီၤဖးသွံၣ် သုတအိၣ်ထီၣ်တဂ့ၤအဂီၢ် ခိၣ်နၢ်အသီန့ၣ် စံးကတိၤထိၣ်ဃူထိၣ်ဃီၤဘၣ်ဂီၢ်က့ၤသုးဖိတဖၣ်ကန့ၢ်အဂီၢ်လီၤ. တမ့ၢ်တၢ်ပာ်ခီၣ်တဃာ်လၢတၢ်ဘူၣ်တၢ်ဘါအဖီခိၣ်ဒီး ဃုထၢပာ်လီၤအီၤန့ၣ်ဘၣ်. တၢ်ကွၢ်လၢသုးခိၣ်ဒိၣ်ဖိစီၤကၠီမုၣ်အဂ့ၢ်အကျိၤ အတၢ်ဖံးတၢ်မၤအတၢ်လဲၤခီဖျိ ဟံးထီၣ်ဖီၣ်ထီၣ်မၤမူဒါအက့ၢ်အဂီၤ အတၢ်တူၢ်ခီၣ်ပာ်သးတဖၣ်အဖီခိၣ်ဒီး တၢ်ဃုထၢအီၤန့ၣ်လီၤ. မ့ၢ်သနာ်က့ဒ်န့ၣ်ဒီး သိၣ်ဒူဘူၣ်ဒးကရၢဖိလၢ တၢ်စဲးနုာ်တၢ်သးတလီၤပလိာ်အသွံၣ်န့ၣ် န့ၢ်လံတဖၣ်တခီ သ့ၣ်ညါနၢ်ပၢၢ်ဝဲတၢ်ဂ့ၢ်အဝဲန့ၣ်တသ့ဝဲဒၣ်ဘၣ်. အဝဲသ့ၣ်ထံၣ်ဒၣ်ဝဲလၢ KNU အတၢ်ကရၢကရိအပူၤ KNLA, KYO, KWO တဖၣ်အပူၤ ထဲဒၣ်ခရံာ်ဖိအကရၢဖိတဖၣ်ဂိၢ်ဒိၣ်စိဝဲဒၣ်န့ၣ်လီၤ. ခရံာ်ဖိကရၢအတၢ်ဘူၣ်တၢ်ဘါမုၢ်နံၤဒိၣ်မုၢ်နံၤထီတဖၣ်န့ၣ် တၢ်မၤန့ၢ်အီၤစုာ်စုာ်ဘှဲၣ်ဘှဲၣ်, မ့မ့ၢ်ဘူၣ်ဒးအတၢ်ဘါကရၢအမုၢ်နံၤဒိၣ်မုၢ်နံၤထီတဖၣ်တခီ, မ့ၢ်ဒ်သိးဒၣ်တၢ်မၤဝံၤမူဒါဒီး မၤအသးလီၤဂာ်ဒ်အတဘၣ်ဃူးဘၣ်ဃးဒီး အဝဲသ့ၣ်ဒီးမၤန့ၢ်ဝဲ ထဲဒၣ်ပှၤစံးသ့လၢမၤစၢၤဝဲ ယူၢ်ဂိၢ်အပတီၢ်န့ၣ်လီၤ. ဒုးနဲၣ်စ့ၢ်ကီးဝဲလၢမၤနၢၤပျီအပူၤ သီခါဖၠၣ်တအိၣ်ဒၣ်လဲာ်မိၢ်မိၢ်နီၢ်နီၢ်ဘၣ်အဂ့ၢ်န့ၣ်လီၤ. 12, ထးခီလၤခီ တၢ်တဃူလိာ်ဖိးလိာ်အတၢ်ဂ့ၢ်ကီတဖၣ်. 12, ထးခီလၤခီ တၢ်တဃူလိာ်ဖိးလိာ်အတၢ်ဂ့ၢ်ကီတဖၣ်, တၢ်ပၢၢ်ဆၢကရၢလၢ အသးဟ့ ဖဆပလ, မဆလ, နဝတ တဖၣ် အတၢ်ပာ်သးအလုၢ်အလၢ် အတၢ်မၤတဖၣ်အပူၤ ဒ်ဒုၣ်ဒါအတၢ်မၤအက့ၢ်အဂီၤလၢ အမ့ၢ်တၢ်ဟ့ၣ်ခိၣ်ဖးလၤစိး, တၢ်ဟံးန့ၢ်ခိၣ်ဖးလၤစိး, တၢ်ဟံးန့ၢ်တၢ်တဘၣ်ကျဲဘၣ်ကပူၤ, တၢ်ဃုနီၢ်ကစၢ်အဘျုး, တၢ်ကွၢ်မဲာ်တၢ်, တၢ်ဟ့ၣ်ခွဲးဟ့ၣ်ယာ်, မ့ၢ်တဘၣ်အသးမၤဝဲတမံၤ မ့ၢ်ဘၣ်အသးတခီ မၤဝဲတမံၤ, အတၢ်မၤသ့ၣ်တဖၣ် န့ၣ် ပှၤလၢအတအိၣ်ဒီးတၢ်ပၢၢ်ဆၢ အတၢ်တူၢ်ခီၣ်ပာ်သး အတၢ်သကဲးပဝးတဖၣ်အပူၤ အိၣ်ဃါဃုာ်အသးသ့န့ၣ် မ့ၢ်ဒၣ်န့ဆၢၣ်တခါန့ၣ်လီၤ. ဂံၢ်ဘါကရူၢ်ဒ်အံၤတဖၣ်န့ၣ် တၢ်ကဘၣ်ဟ့ၣ်အီၤတၢ်သ့ၣ်ညါ ဒီးတီခိၣ်ရိၣ်မဲ ကၢဃံး ဘှီဘၣ်က့ၤအီၤန့ၣ် မ့ၢ်တၢ်အကါဒိၣ်တခါန့ၣ်လီၤ. တၢ်ဘှီဘၣ်ကၢၤက့ၤအီၤ ဒီးတၢ်ရိဖှိၣ်စီခိၣ်အီၤအဂံၢ်မ့ၢ်စၢ်န့ၣ် တၢ်ဂ့ၢ်ကီလၢအပိာ်ထွဲထီၣ်အခံလၢ တၢ်တအဲၣ်ဒိးအီၤတဖၣ် တၢ်ကဆၢၣ်မဲာ်ဘၣ်အီၤသပှၢ်တၢၢ်န့ၣ်လီၤ. တၢ်ကွၢ်မဲာ်တၢ်အိၣ်လၢတၢ်ဟ့ၣ်တၢ်ကမၣ်ဆူပှၤမၤကမၣ်တၢ် လၢတၢ်ဟ့ၣ်လီၢ်ဟ့ၣ်လး လၢမိၢ်ပၢ်ဒီး မံၤပှၢ်တဖၣ်အလၤကပီၤအသဟီၣ်ဖီခိၣ်တဖၣ်အမဲာ်ညါ, တၢ်ဟံးစိဟံးကမီၤလၢသိၣ်ဒူတဖၣ်အဖီခိၣ်ဒီး လၢတၢ်ဖံးတၢ်မၤအဖီခိၣ်န့ၣ်အိၣ်ဝဲလီၤ. တၢ်ကရၢကရိထီၣ် DKBA ဝံၤအလီၢ်ခံ, တၢ်မ့ၢ်ကွၢ်အတၢ်ရၤလီၤသနူအလံာ်ကွဲးတဖၣ်အပူၤန့ၣ် တၢ်ထံၣ်ဘၣ်လၢအဟ့ၣ်ဒုးနဲၣ် တၢ်ဂ့ၢ်တၢ်ကျိၤတဖၣ်အံၤလီၤဆီဒၣ်တၢ်န့ၣ်လီၤ. တၢ်ထံၣ်ဘၣ်လၢလံာ်ကွဲးပာ်ဖျါတဖၣ်အပူၤ လၢတၢ်ကရၢကရိထီၣ် DKBA ဝံၤအလီၢ်ခံမ့ၢ်ဂ့ၤ, လၢတချုး DKBA ပၢၢ်ထီၣ်ဒံးဘၣ်အဆၢကတီၢ်အပူၤမ့ၢ်ဂ့ၤန့ၣ် KNU သိၣ်ဒူတဖၣ်အကျါလၢ တၢ်ကတိၤကသွံကဖးဆူ တဂၤဒီးတဂၤအနၢ်ပူၤတဆီတဆီန့ၣ် တၢ်ကစီၣ်စံၣ်နုာ်ရၤလီၤတ့ၢ်လံအသးန့ၣ်လီၤ. လၢတၢ်ဘူၣ်တၢ်ဘါအခီၣ်တဃာ်အဖီခိၣ် သိၣ်ဒူသုးခိၣ်သုးဖိတနီၤ လၢအနာ်တၢ်ခဲၣ်တၢ်စၢၤ အတၢ်မၤသ့ၣ်ဖးတၢ်သ့ၣ်တဖၣ်န့ၣ် KNU ထးဒီးလးခီအဖီခိၣ်အဖီလာ် အတၢ်တဃူတဃီၤဘၣ်အတၢ်ဂ့ၢ် အချံအဆၢန့ၣ် မၤဒိၣ်မၤသွါမၤလဲၢ်ထီၣ်ဝဲအက့ၢ်အဂီၤ အိၣ်တ့ၢ်ပာ်လံန့ၣ်လီၤ. 13 တၢ်တအီၣ်တၢ်သးကရၢဖိအခီၣ်ခါတဖၣ်, 13 တၢ်တအီၣ်တၢ်သးကရၢဖိအခီၣ်ခါတဖၣ်, နၢ်ဝါတၢ်တခီ ပှၤတအီၣ်တၢ်သးကရၢဖိတဖၣ်န့ၣ် တဖီၣ်ဝဲပှၤဝံတၢ်ယိးတၢ်ဖိ, တသူဝဲလၢသုးဂ့ၢ်ဝီအတၢ်မၤအပူၤဘၣ်ဒီး ပျဲပူၤဝဲလၢတၢ်ကဲသုးကဲသံၣ် နၢ်ဝါတၢ်ဒၣ်လဲာ်ပာ်ကဲလူၤထွဲပှၤဂ့ၢ်ဝီအတၢ်ခွဲးတၢ်ယာ်အဃိ တၢ်ထံၣ်အိၣ်ထီၣ်ဝဲလၢ KNU စ့ၢ်ကီး ပှၤတအီၣ်တၢ်သးကရၢဖိတဖၣ်န့ၣ် ကြၢးလၢတၢ်ပျဲပူၤအဝဲသ့ၣ်လၢတၢ်ထၢမှံၤဒူ ဒီးလၢတၢ်ကဲသုးကဲသံၣ်န့ၣ်လီၤ. KNLA အသုးဒွဲပူၤ ပှၤလၢအမၤထီဒါတၢ်ဘျၢလၢ အမၤကမၣ်တၢ်လၢလီၢ်ကဝီၤပူၤတဖၣ်န့ၣ် တၢ်ဆိကမိၣ်အဝဲသ့ၣ်လၢအမ့ၢ်ဒုၣ်ဒါအပှၤလၢဒုၣ်ဒါဘျၢလီၤဝဲန့ၣ်လီၤ. သတးဒီးသိၣ်ဒူအါဒံအါဂၤ နုာ်လီၤသကိးဆူပှၤတအီၣ်တၢ်သးအကရၢပူၤန့ၣ်လီၤ. ပှၤလၢအတအဲၣ်ဒိးကဲသုးတဖၣ်ဒီး ပှၤလၢအတအဲၣ်ဒိးဟ့ၣ်မၤစၢၤ KNLA အသုးလၢတၢ်နီတမံၤဘၣ်တဖၣ်စ့ၢ်ကီး နုာ်လီၤဆူပှၤတအီၣ်တၢ်သးအကရၢပူၤန့ၣ်လီၤ. ကညီတၢ်ပၢၢ်ဆၢအဂီၢ် တၢ်လိၣ်ဘၣ်အဒိၣ်အမုၢ်လၢအမ့ၢ်ကညီကလုာ်ဒၣ်ဝဲအနီၢ်ကစၢ် ကပာ်ဖှိၣ်ထီၣ်သးနုာ်လီၤဟ့ၣ်ဂံၢ်ဟ့ၣ်ဘါမၤတၢ်အဂီၢ်န့ၣ် ပှၤတအီၣ်တၢ်သးကရၢအံၤ မၤအိၣ်ထီၣ်တၢ်ဂ့ၢ်ကီတၢ်ဂ့ၢ်ခဲတခီလီၤ. မ့ၢ်ဒၣ်အလုၢ်ဘၢထီၣ်အသးလၢတၢ်ဘူၣ်တၢ်ဘါအဖံးဒီးဖီၣ်ဃံး KNU အတၢ်ကရၢကရိ မ့တမ့ၢ်မၤဟးဂီၤတၢ်လီၤ. တၢ်ဂ့ၢ်အံၤ တၢ်မ့ၢ်သူဂံၢ်ဘါဒီးဘှါက့ၤအီၤန့ၣ် ကကဲထီၣ်လၢ KNU မၤထီဒါပှၤဂ့ၢ်ဝီခွဲးယာ်ဒီး တၢ်ဘူၣ်တၢ်ဘါခွဲးယာ်တဖၣ်န့ၣ်လီၤ. တၢ်မ့ၢ်ပျဲကွၢ်ကီအီၤဒ်အံၤတခီ တၢ်အိၣ်သးတဖၣ် ကသဘံၣ်သဘုၣ်အါထီၣ်ဒီးတုၤဆူတၢ်ဖ့ၣ်ဆၢအါထီၣ်န့ၣ်လီၤ. တၢ်န့ၣ်အဃိ KNU တခီ တၢ်ဂ့ၢ်အံၤကဘၣ်ဟံးထီၣ်ဖီၣ်ထီၣ် ဘှါက့ၤအီၤလၢတၢ်ဘူၣ်တၢ်ဘါဂ့ၢ်ဝီအကျဲန့ၣ်လီၤ. 14 ကီၢ်သူလ့ၤကညီသီခါဒိၣ်တဖၣ် ဂ့ၢ်ဂီၢ်အူတၢ်အိၣ်ဖှိၣ်ဝံၤအလီၢ်ခံ, 14 ကီၢ်သူလ့ၤကညီသီခါဒိၣ်တဖၣ် ဂ့ၢ်ဂီၢ်အူတၢ်အိၣ်ဖှိၣ်ဝံၤအလီၢ်ခံ ဖဲ 10လါ 23 1994 နံၣ်တုၤ 10လါ 24သီ 1994 အနံၤတဖၣ်အပူၤလၢမၤနၢၤပျီတၢ်အိၣ်ဖှိၣ်အဘျီၣ်ဒိၣ်အပူၤ ကညီသီခါဒိၣ် 102 ပၢ်ဒီး ပှၤတူၢ်ဘူၣ်တူၢ်ဘါအခွါအမုၣ်တဖၣ် KNU ခိၣ်နၢ်တဖၣ်ဒီး ပှၤထီၣ်ဒိကနၣ်တၢ်တဖၣ် ထီၣ်ဒိကနၣ်ဝဲဂ့ၢ်ဂီၢ်အူတၢ်အိၣ်ဖှိၣ်အံၤ ဃူဃူလၢပှၤနီၣ်ဂံၢ်အလၢအပှဲၤအပူၤန့ၣ်လီၤ. တၢ်ဆၢဆိလံာ်ကွဲမုာ်ဆူ မၠဲၣ်ကၠံငိၣ် မၠဲၣ်ကၠံငိၣ် နါအူဘ့ မဲတီၣ်ယၤကၠိသရၣ်ဒိၣ် အူသူၣ်စနး ဃုာ်ဒီးသရၣ်ဒိၣ်သီခါအဂၤတဖၣ်လၢ ကဟဲထီၣ်တၢ်အိၣ်ဖှိၣ်အံၤအဂီၢ်သနာ်က့ တဟဲထီၣ်ဝဲနီတပၢ်ပၢ်ဘၣ်န့ၣ်လီၤ. တၢ်ဂ့ၢ်ခိၣ်သ့ၣ်လၢအဘၣ်ဃးဒီး မၠဲၣ်ကၠံငိၣ်သရၣ်ဒိၣ်သီခါဒီး တၢ်ဂ့ၢ်လၢအကဲထီၣ်လိၣ်ထီၣ်တဖၣ်န့ၣ် တၢ်ဆၢထီၣ်အီၤဆူသီခါလၢ အိၣ်ကီၢ်သူလ့ၤကီၢ်စဲၣ်အပူၤ ဆူပှၤလၢအဟဲထီၣ်တၢ်အိၣ်ဖှိၣ်တဖၣ်အအိၣ်ဒီး မၤတၢ်ထိၣ်ဃူစံးကတိၤသကိးတၢ်န့ၣ်လီၤ. ဒ်တၢ်အိၣ်ဖှိၣ်အဆၢအသိး သီခါဒိၣ်ခၢၣ်စးလၢအဂ့ၤအဝါတဖၣ် စံၣ်ညီၣ်တဲာ်ပာ်လီၤဝဲတၢ်ဂ့ၢ်နွံထံၣ်ဃူဃူဖိးဖိး ဒီးပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. တၢ, လၢတၢ်ရၤလီၤတၢ်စူၢ်တၢ်နာ်တၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်မၤတၢ်ဘူၣ်တၢ်ဘါအတၢ်ဖံးတၢ်မၤအပူၤမ့ၢ်ဂ့ၤ, တၢ်မၤဘၣ်ဒိထံရူၢ်ကီၢ်သဲးဂ့ၢ်ဝီ, သုးဂ့ၢ်ဝီ, ဒီးတၢ်ပၢတၢ်ပြးဂ့ၢ်ဝီ တဘၣ်အိၣ်ဝဲဘၣ်. ခံ, လၢတၢ်ဒုးနုာ်လီၤပှၤကညီတဖၣ်ဆူသီခါအသဝီပူၤန့ၣ် တၢ်ကဘၣ်သမံသမိးထံအီၤဒ် ဘူၣ်ဒးအတၢ်ပာ်လီၤစူၤကါတၢ်သိၣ်တၢ်သီတၢ်ဘျၢဝံၤမး တၢ်ကဘၣ်မၤတၢ်သီနုာ်အမူးန့ၣ်လီၤ. သၢ, တၢ်ကပတုာ်ဃာ်တၢ်မၤတၢ်ရၤလီၤတၢ်စူၢ်တၢ်နာ်အတၢ်ဖံးတၢ်မၤ, တၢ်တ့ဃိၣ်ဒီးတၢ်သူၣ်ထီၣ်ကၠိကီၢ်တၢ်မၤတဖၣ်လၢ တၢ်ဒုးတၢ်ယၤကဲထီၣ်လိၣ်ထီၣ်အသးဟီၣ်ကဝီၤပူၤအဂီၢ်. လွံၢ်, တၢ်မၤလၢတၢ်ဘူၣ်တၢ်ဘါဂ့ၢ်ဝီတဆီဆူပှၤကမျၢၢ်အပူၤ, သီဘူၣ်သီခါတဖၣ်အပူၤ, တၢ်ဘူၣ်တၢ်ဘါအကလုာ်ကလုာ်တဖၣ်အပူၤန့ၣ် တၢ်လၢအကဒုးဟးဂီၤကွံာ် တၢ်ရိဖှိၣ်ဃူဖိးတဖၣ် တၢ်ကပဒ့ၣ်ဟးဆှဲးအီၤ. ယဲၢ်, လၢဘူၣ်ဒးကရၢဖိတဖၣ်အပူၤမ့ၢ်ဂ့ၤ, လၢသီဘူၣ်သီခါတဖၣ်အပူၤမ့ၢ်ဂ့ၤ, လၢသီခါဒီး လီၢ်ကဝီၤပှၤန့ၢ်စိန့ၢ်ကမီၤတဖၣ်အပူၤမ့ၢ်ဂ့ၤ, တၢ်ဂ့ၢ်ကီအဒိၣ်အဆံးမ့ၢ်အိၣ်ထီၣ်န့ၣ် တၢ်ကဘၣ်ပာ်ဖျါထီၣ်အီၤဆူကီၢ်သူလ့ၤသီခါဒိၣ်အကရၢဝံၤ, ဒ်သီခါဒိၣ်ကရၢအံၤ အတၢ်စံၣ်ညီၣ်တဲာ်ကျဲၤမၤဝဲအသိး တၢ်ကဘၣ်ဒိကနၣ်မၤထွဲအီၤ. ဃု, တၢ်ကဘၣ်ထီဒါသကိးပှၤတတီတဘၣ်တဖၣ်အတၢ်နုာ်လီၤဆူသီခါတဖၣ်အပူၤ, တၢ်ပာ်ခီၣ်ယီၢ်သူလၢတၢ်ဘူၣ်တၢ်ဘါဒီးမၤအတၢ်မၤတဖၣ်. နွံ, တၢ်မၤလၢတၢ်တ့ထီၣ်ဃိၣ် တၢ်သူၣ်ထီၣ်ဖၠၣ်အတၢ်ဖံးတၢ်မၤအပူၤ, တၢ်တဘၣ်ထိၣ်ဃူလိာ်သးဒီး ပှၤတူၢ်ဘူၣ်တူၢ်ဘါအခွါဒီးအမုၣ်တဖၣ်, လီၢ်ကဝီၤပှၤန့ၢ်စိန့ၢ်ကမီၤတဖၣ်ဝံၤမး တၢ်ကဘၣ်မၤအီၤန့ၣ်လီၤ. တၢ်အိၣ်ဖှိၣ်ခံသီတသီအပူၤ, မၠဲၣ်ကၠံငိၣ်သရၣ်ဒိၣ်သီခါ အတၢ်ပတံဆၢထီၣ်လံာ်ကွဲးတဘ့ၣ်ဆူ တၢ်အိၣ်ဖှိၣ်အပှၤပၢၤလီၢ်ဆ့ၣ်နီၤသရၣ်ဒိၣ်သီခါဒိးန့ၢ်ဘၣ်ဝဲအဂ့ၢ်န့ၣ် တၢ်ရၤလီၤဒုးသ့ၣ်ညါအီၤဆူတၢ်အိၣ်ဖှိၣ်န့ၣ်လီၤ. လံာ်ကွဲးအပူၤ သါဝဲတခီ သါတ့ထီၣ်ဃိၣ် တၢ်သူၣ်ထီၣ်ဖၠၣ် တၢ်ထီၣ်ကစၢၢ်အတၢ်မၤတဖၣ်န့ၣ် သါညိကွံာ်လံအီၤခဲလၢာ်လံ. သါမၤဝံၤတ့ၢ်လံဃိၣ်ဝၣ်တဖၣ် ဖၠၣ်တဖၣ် သးဟ့ၣ်လီၤဆူကညီဘူၣ်ဒးတၢ်ဘူၣ်တၢ်ဘါသီခါဒိၣ် ပှၤဒိးတၢ်ယူးယီၣ်ပာ်ကဲကရၢ အပှၤပၢၤလီၢ်ဆ့ၣ်နီၤအစုပူၤလံဒီး သါဝဲစးထီၣ်ခဲအံၤ သးကနုာ်လီၤ 49 လါ တၢ်အိၣ်ဆိးသီ ကၠီၤတရါအတၢ်ရဲၣ်တၢ်ကျဲၤဒီး သးဟ့ၣ်လီၤလီၢ်ကဝီၤအဝဲအံၤအပူၤ တၢ်ဂ့ၢ်အကါဒိၣ်ခဲလၢာ်တဖၣ်ဆူ သရၣ်ဒိၣ်သီခါ အူဝံးစးနး အစုပူၤအဂ့ၢ်တဖၣ် လံာ်ကွဲးပူၤပာ်ဖျါဝဲဒၣ်လီၤ. တၢ်အိၣ်ဖှိၣ်ဝံၤဝဲဂ့ၤဂ့ၤသနာ်က့ မၠဲၣ်ကၠံငိၣ်သရၣ်ဒိၣ်သီခါ တဟဲဘၣ်အဂ့ၢ်န့ၣ် အလၢသဟီၣ်ဒိဘၣ်ဝဲဆူသိၣ်ဒူဘူၣ်ဒးအကရၢဖိလၢအလဲၤတလၢကွံာ်ဘူၣ်ဒး အတၢ်ဘူၣ်တၢ်ဘါအတၢ်စူၢ်တၢ်နာ်တဖၣ်အသိးအကျါအဒိၣ်အယိာ်န့ၣ်လီၤ. အဝဲသ့ၣ်စံးဝဲလၢ KNU ခိၣ်နၢ်လၢထးတဖၣ်ဒီး ရၤဘိၣ်သီခါသရၣ်ဒိၣ် ပာ်ဖှိၣ်ကူၣ်ထီၣ်ဖးလီၤသကိးတၢ်ဒီး ပဲာ်နီဟးထီၣ် မၠဲၣ်ကၠံငိၣ်သရၣ်ဒိၣ်သီခါ လၢ KNU အဟီၣ်ကဝီၤပူၤအဂ့ၢ်မ့ၢ်ဂ့ၤ, လၢတၢ်ခူသူၣ်အပူၤဖီၣ်ပၢၤဃာ်လံဝဲမၠဲၣ်ကၠံငိၣ်သရၣ်ဒိၣ်သီခါအဂ့ၢ်မ့ၢ်ဂ့ၤ, တၢ်သီၣ်ဝံသဲကလၤပၢၢ်ထီၣ်ဝဲဒၣ်လီၤ. နဝတအသုးလၢအကွၢ်ထံကွၢ်ဆး KNU အတၢ်အိၣ်သးထီဘိတဖၣ်တခီ တသုးဆၢသုးကတီၢ်ဘၣ်ဒီး ဒ်သိးမ့ၣ်အူကကဲၤထီၣ်အဂီၢ် ထၢဖှိၣ်ထီၣ်ဝဲမ့ၢ်တစၢ်န့ၣ်လီၤ. ဖဲ December 4 သီအနံၤ နဝတ အ စပဟ ဝဲၤလီၢ်ခိၣ်သ့ၣ် တၢ်မဲာ်ညါသုးရ့ၣ် 33 သုးနီၣ်နဲၣ်ဖျါအတၢ်ကစီၣ်အပူၤ ကညီပှၤပူထီၣ်တၢ်ဖိတဖၣ်န့ၣ် မၠဲၣ်ကၠံငိၣ်သရၣ်ဒိၣ်သီခါအတၢ်မၤလၢအမ့ၢ် တၢ်ဟးရၤလီၤဘူးဒးအတၢ်စူၢ်တၢ်နာ် အတၢ်မၤရဲၣ်ကျဲၤအဖီခိၣ် ဆီၣ်တံၢ်ဖီၣ်ဃံးတၢ်ဂ့ၢ်တၢ်ကျိၤလၢအပိာ်ထွဲထီၣ်အခံတဆီဘၣ်တဆီတဖၣ် ကွဲးစဲကျံးရၤလီၤဝဲလၢပယီၤဒီးကညီကျိာ်ခံကျိာ်ဝံၤ စးထီၣ်လၢလါ December 1 သီ ရၤလီၤဝဲလဲၢ်လဲၢ်ကွၢ်ကွၢ်အပူၤ တဒိးခီၣ်မံၤလၢအမ့ၢ် စပဟ 1 ရ တၢ်ခးဘၣ်ဒီး ဒိးခီၣ်အမံၤလၢဘူဒးတၢ်ဘူၣ်တၢ်ဘါကရၢဖိတဖၣ်ဒီး ရၤလီၤဝဲန့ၣ် တၢ်ထံၣ်ဘၣ်အီၤန့ၣ်လီၤ. ဖးလံာ်သ့ၣ်ကိးက့ၤနီၤ ဒီပုၢ်ဝဲၢ်နီၤ. 15 နီၤ, တၢ်ထုးဖးသးစးထီၣ်အဂ့ၢ်နီၤ, 15 တၢ်ထုးဖးသးစးထီၣ်အဂ့ၢ်နီၤ. အဝဲ ပဖးဒီးပလဲၤတကုာ်တကုာ်နီၤ, ပဒိကနၣ်အီၤထံထံနီၤ. ပှၤလၢအပဲာ်ထံနီၤဖးတၢ်မ့ၢ်တၢ်တီအဆၢ တဘၣ်လီၤတံၢ်လီၤဆဲးဘၣ်တဖၣ်, ဒီးဒုၣ်ဒါအတၢ်ခဲသူခဲဂီၤအဖီခိၣ် ထိၣ်ဟူးထိၣ်ဂဲၤထီၣ်ဝဲ ပှၤလၢတူၢ်ဘၣ်တၢ်ဘူၣ်တၢ်ဘါဂ့ၢ်ဝီအတၢ်ဆီၣ်တံၢ်တဖၣ်န့ၣ်လီၤ. ပှၤသ့ၣ်တဖၣ်န့ၣ် လၢအတၢ်သးဆါအဖီခိၣ် ယူၤဟးထီၣ်ကွံာ်အသးလၢအနီၢ်ကစၢ်ဒၣ်ဝဲအတၢ်ကရၢကရိခိၣ်နၢ် အတၢ်တီခိၣ်ရိၣ်မဲအဖီလာ်, ဒီးမၤထီၣ်အတၢ်ဟူးတၢ်ဂဲၤထီဒါ KNU စးထီၣ်ဝဲဒၣ်လၢသူမှဲထၣ်ကဝီၤပူၤန့ၣ်လီၤ. ဂၢၤသး KNDO သုးဒ့တဒ့ မၤပိၢ်ဖးထီၣ်တၢ်ဂ့ၢ်အံၤဒီး ဒ်မ့ၢ်လဲၤပှၢ်အသိးပြါထီၣ်ဝဲဒၣ်လီၤ. KNDO သုးခိၣ်ယီၤ ကၠီၤသါဒီး သုးစကီၤဖးမံအသုးကရူၢ် မ့ၢ်သုးကရူၢ်အဆိကတၢၢ်လၢ ထီၣ်ဟံးန့ၢ်သူမှဲထၣ်တၢ်လီၢ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ဒုၣ်ဒါရၤလီၤတၢ်ကစီၣ်လၢ KNU ထုးထီၣ်တၢ်ကလုၢ်လၢ ကမၤသံ မၠဲၣ်ကၠံငိၣ်သရၣ်သီခါသတးဒီး လၢသီခါဖးဒိၣ်အတၢ်ဘံၣ်တၢ်ဘၢအဂီၢ် ကၠီၤသါဒီးဖးမံတဖၣ် ဘၣ်ဟံးန့ၢ်သကိးဝဲမူဒါန့ၣ်လီၤ. ကၠီၤသါဒီးဖးမံလဲၤဆူသူမှဲထၣ်အခါ KNLA အသုးဖိလၢထံၣ်ဝဲလၢကျဲတီၤတဖၣ်န့ၣ် ရိဖှိၣ်ကိးဃုာ်ဝဲလၢကလဲၤဃုာ်တၢ်ဒီးအဝဲသ့ၣ်န့ၣ်လီၤ. လၢတၢ်ဂ့ၢ်အါမံၤအဖီခိၣ် ပှၤလၢတပိာ်အခံတဖၣ်အအိၣ်န့ၣ် ဟံးန့ၢ်ဝဲတၢ်စုကဝဲၤဒီး စူးဃုာ်ဝဲန့ၣ်လီၤ. KNU ခိၣ်နၢ်ဖးဒိၣ်သ့ၣ်တဖၣ် ဒ်အမၤတ့ၢ်လံတၢ်မၤလိလၢအပူၤကွံာ် တၢ်စံၣ်စိၤတဲစိၤအဃိ အိၣ်ဒီးတၢ်သူၣ်တမုာ်သးတမုာ်ဖးဒိၣ်ဒီး တအဲၣ်ဒိးတၢ်ဂၢ်သွံၣ်ဂၢ်စီၤ အတၢ်ဘၣ်ဂံာ်ဂုာ်ဘၣ်န့ၣ်လီၤ. လၢတၢ်အံၤအဖီခိၣ် ကညီတၢ်ထူၣ်ဖျဲးသုးမုၢ်ဒိၣ်အသုးလၢ အဟူးဂဲၤလၢလီၢ်ကဝီၤအံၤအပူၤသ့ၣ်တဖၣ်အံၤ အဂီၢ်တၢ်ထုးထီၣ်ပာ်တၢ်ကလုၢ်လၢ တဘၣ်ခးသုးလၢအထုးဖးအသးတဖုအံၤလံၤတက့ၤဘၣ်န့ၣ်လီၤ. တၢ်အိၣ်သးဒ်အံၤအဖီခိၣ် ပှၤလၢထုးဖးသးတဖုအံၤ ဟံးန့ၢ်တၢ်ခွဲးတၢ်ယာ်ဒီး မၤန့ၢ်ဝဲသုးဖိလၢပိာ်အခံတနီၤဃုာ်ဒီး အတၢ်စုကဝဲၤ ကျိသၣ်ဘျါအ့ၣ်န့ၣ်လီၤ. ပှၤထုးဖးသးအကရၢအံၤ သူၣ်လီၤအခီၣ်တဃာ်ဖဲ သူမှဲထၣ်သီခါဖၠၣ်ဒီး ပှၤအိၣ်လီၢ်ကဝီၤပူၤ သဝီဖိတဖၣ်အချံ လၢလ့ၣ်လိၤလ့ၣ်ထီၣ် ဃိၣ်လိာ်ကျိပူၤတဖၣ် သုးကရူၢ်လၢအအိၣ်ထံနံၤခိၣ်တဖၣ် ကိးခးပတုာ်ဝဲလၢကျိဝံၤ သံကွၢ်ဝဲ မ့ၢ်အဘူၣ်အဘါခရံာ်အတၢ်ဘါဧါ, ဘူဒၣ်အတၢ်ဘူၣ်တၢ်ဘါဧါန့ၣ်လီၤ. တၢ်စံးဆၢက့ၤအီၤမ့ၢ်တဘၣ်အသးတခီ ထိဝဲထူတံၢ်ဝဲလီၤ. ပှၤလဲၤတၢ်ဖိလၢအဘူၣ်တၢ် ဘၣ်တၢ်ဒ်လဲၣ်တကလုာ်ဂ့ၤဂ့ၤ, တဘၣ်ကျိၣ်စ့လၢအပၣ်ဃုာ်တဖၣ်န့ၣ် စံးဝဲလၢ တၢ်ပၢၢ်ဆၢအစ့ပာ်ကီၤအဂီၢ်အဃိ ဟံးန့ၢ်ကွံာ်ဝဲတၢ်ဖိတၢ်လံၤတဖၣ်န့ၣ်လီၤ. တၢ်တလိၤကျဲလိၤအပူၤ အတၢ်ထီဒါအံၤ စးထီၣ်ပံာ်ကျါထီၣ်ဝဲလံန့ၣ်လီၤ. လါဒံၣ်စ့ဘၢၣ် 4 သီန့ၣ် သုးရ့ၣ် 102 သုးကျိၤ 1 ခိသုးခိၣ်ဒိၣ်ဖိကၠီၤမုၣ်န့ၣ် အသုးပူၤ ပှၤလၢအမ့ၢ်ဘူးဒးတၢ်ဘါ ကရၢဖိတဖၣ်ဖီၣ်ဃာ်အီၤန့ၣ်လီၤ. လၢသုးရ့ၣ် 104 တခီ သိၣ်ဒူလၢသုးက့နွံတၢ်လီၢ်ကဝီၤအဂၤတဖၣ်အပူၤ သုးဖိတနီၤဒီး လၢ KNDO အပူၤ သိၣ်ဒူတနီၤ လဲၤတုၤဆူပှၤထုးဖးသးကရၢ တုၤဆူပှၤထုးဖးသးကရၢအပူၤန့ၣ်လီၤ. သိၣ်ဒူအါဒံအါဂၤလၢအတသ့ၣ်ညါတၢ်ခိၣ်တၢ်ခံနီတမံၤဘၣ်အပူၤ ခိၣ်နၢ်အတၢ်ကိးအသိး ပိာ်ထွဲဃုာ်ဝဲဒ်တၢ်ကလုၢ်အသိးန့ၣ်လီၤ. တနီၤတခီလၢတၢ်ဘူၣ်တၢ်ဘါအတၢ်ဂ့ၢ်ကီ ကဘၣ်ဂီၢ်က့ၤအဂီၢ် လၢတၢ်ထံၣ်ဘ့ၣ်ခိၣ်အပူၤ နုာ်လီၤမၤအါထီၣ်ဂံၢ်ဘါဆူပှၤလၢထီဒါက့ၤတၢ်တဖၣ်အကရၢပူၤန့ၣ်လီၤ. ပှၤထုးဖးသးတဖၣ် အတၢ်ဖံးတၢ်မၤအသဟီၣ်ကဆူၣ်ဒိၣ်ထီၣ်အဂီၢ် ဒုၣ်ဒါထိၣ်ဟူးထိၣ်ဂဲၤတခူထီၣ်ဝဲအလံာ်ခီဖျိ တၢ်ဆဲးကျိးလၢကလံၤကျါတဆီလီၤ. ကူၣ်မၤအိၣ်ထီၣ်တၢ်ကစီၣ်အဘျၣ်တဖၣ်ဝံၤ ရၤလီၤန့ၢ်ဝဲန့ၣ်လီၤ. တၢ်မၤန့ၢ်အတၢ်ဆဲးကျၢတဖၣ်ဒီးတၢ်ဖီၣ်န့ၢ်အတၢ်ကစီၣ်လၢကလံၤကျါန့ၣ် အတၢ်အုၣ်အသးအိၣ်ဝဲအါအါဂီၢ်ဂီၢ်လီၤ. မၠဲၣ်ကၠံဂိၣ်သရၣ်ဒိၣ်သီခါအပျဲၢ်အကျါတဂၤ လၢအမ့ၢ် ဖးအံၤကီး ဖးအံၤကီး သရၣ်ဒိၣ်အူနၣ်ရ့ၣ်ဒါန့ၣ် စံးဝဲဒၣ်လၢ တၢ်ကထီဒါတၢ်ဘူၣ်တၢ်ဘါအတၢ်ဆီၣ်တံၢ်အဂီၢ် အိၣ်လၢဖးအံၤကီးဒီး လဲၤခူသူၣ်ဆူတၢ်ကိၢ်လီၤစိဖဲ ဒံၣ်စ့ဘၢၣ် 4 သီအပူၤအဂ့ၢ်မ့ၢ်ဂ့ၤ, ဒ်သိးကရိဖှိၣ်ကိးန့ၢ်သီခါဒီး ဘူၣ်ဒးတၢ်ဘူၣ်တၢ်ဘါကရၢဖိလၢအိၣ်လၢမုၢ်တြီၤဟီၣ်ကဝီၤပူၤတဖၣ်အဂီၢ် အိၣ်လၢတၢ်ကိၢ်လီၤစိဒီး လဲၤဆူဖၣ်ပူၣ်ဖဲ ဒံၣ်စ့ဘၢၣ် 6 သီအနံၤအဂ့ၢ်မ့ၢ်ဂ့ၤန့ၣ် ဟံးန့ၢ်ခီၣ်တဃာ်လၢတၢ်ကစီၣ်တဖၣ်အံၤအဖီခိၣ်, ဒီးကွဲးလံာ်ထိၣ်ဟူးထိၣ်ဂဲၤတၢ်ဒီးရၤလီၤဝဲဆူကမျၢၢ်အသိးအကျါလဲၣ်လဲၣ်န့ၣ်လီၤ. နဝတ စ့ၢ်ကီး သီဘူၣ်သီခါဒီးကမျၢၢ်လၢအိၣ်ဖၣ်ပူၣ်ဟီၣ်ကဝီၤပူၤတဖၣ် လဲၤတုၤဝဲဆူသူမှဲထၣ်ကန့ၢ်ကသ့အဂီၢ် လၢတၢ်ကူၣ်သ့အပူၤ ရိဖှိၣ်မၤန့ၢ်စၢၤဝဲအဂ့ၢ်မ့ၢ်ဂ့ၤ, တၢ်မၤန့ၢ်သ့ၣ်ညါဘၣ်အီၤခီဖျိ ဒီးဖီၣ်န့ၣ်လီၤ. ဒီဖီၣ်န့ၣ်လီၤ. သုးခိၣ်ကျၢၢ်စိမၠးတခီလၢတၢ်အိၣ်သးဒ်အံၤအဖီခိၣ် ဖိလံၤသိၣ်ဒူတဖၣ်အကျဲသုတပျၢ်သုတကမၣ်တဂ့ၤအဂီၢ်, လၢတၢ်သူၣ်အိၣ်သးအိၣ်အပူၤ ကိးက့ၤဝဲလၢတၢ်ကလုၢ်မုာ်ကထါဆၢအပူၤလီၤ. လၢအနီၢ်ကစၢ်ဒၣ်ဝဲဖဲ 12 လါ 5 သီ 1994 နံၣ်အနံၤဒီး ဖဲ 12 လါ 7 သီ 1994 နံၣ်န့ၣ် လၢတၢ်သးဘျၢအပူၤ ကွဲးဆၢန့ၢ်ဝဲလံာ်ခံဘ့ၣ်လၢ တၢ်မ့ၢ်ဖးကွၢ်အီၤဒီး တၢ်သ့ၣ်ညါအီၤသ့ဝဲန့ၣ်လီၤ. လံာ်တၢတဘ့ၣ်န့ၣ် ဆူသုးဖိသံၣ်ဖိသ့ၣ်ဧၢ, ကဒုးသ့ၣ်ညါသုဒ်အံၤလီၤ. သုမၤတၢ်န့ၣ် ဆိကမိၣ်အီၤမ့ၢ်ထံမ့ၢ်ဆးတက့ၢ်. သုတဆိကမိၣ်တၢ်ထံထံဆးဆးဘၣ်န့ၣ် သုမၤကမၣ်တၢ်သ့လီၤ. သုးဖိသ့ၣ်ဧၢ, တၢ်လၢသုတသ့ၣ်ညါန့ၣ် မ်သုကသံကွၢ်ထံထံဆးဆးတက့ၢ်. သီခါခီတီၢ်န့ၣ် တမ့ၢ်ပဝဲဒၣ်ခိၣ်နၢ်ဟီၣ်ဟးအီၤဘၣ်. အနီၢ်ကစၢ်ဟးဒၣ်ဝဲလီၤ. အဝဲကွဲးန့ၢ်ပှၤလံာ်တဲဝဲသးဟးလီၤသးကက့ၤဒံးထၣ် လၢခီတီၢ်အပူၤ 49 လါ, မ့မ့ၢ်ပဝဲခိၣ်နၢ်ပဟ့ၣ်တၢ်ဘူၣ်တၢ်ဘါကိးဖုဒဲးသဘျ့ လၢကဘါဘၣ်တၢ်ဘျ့ဘျ့ဆှီဆှီလီၤ. တဆီၣ်ဘၢတၢ်ဘါနီတခါဘၣ်. ဖိလံၤသုးဖိသ့ၣ်ဧၢ, တဘၣ်မၤနါစိၤတၢ်တဂ့ၤ. သုမၤနါစိၤတၢ်ဒီး ကဘၣ်ဒိတၢ်ပၢၢ်ဆၢဒီတခါ, ကဘၣ်ဒိပှၤကညီဒီကလုာ်လီၤ. တၢ်လၢသုးတသ့ၣ်ညါန့ၣ် တ တၢ်လၢသုတသ့ၣ်ညါန့ၣ် ဟဲသံကွၢ်ထံထံဆးဆးတက့ၢ်. ပဝဲသ့ၣ်တဖၣ် ပမ့ၢ်ခိၣ်နၢ်ဒီး မ့ၢ်ဒၣ်သုမိၢ်သုပၢ်လီၤ. တၢ်လၢသုတသ့ၣ်ညါ သံကွၢ်ဒီးပကတဲနၢ်ပၢၢ်သုလီၤ. တၢ်လၢသုသးမ့ၢ်တမံတဲဘၣ်ပှၤ ပကျဲၤသ့လီၤ. မ်သုဆိကမိၣ်တၢ်ထီထီလၢပှၤဒီကလုာ်အဂီၢ်တက့ၢ်. ကွဲးပာ်ပှဲၤအံၤ, သုးခိၣ်ကျၢၢ်လၢအဲၣ်ဘၣ်သု စဲးလီၤဘိမၠး 12, 5, 1994 သုးခိၣ်ကျၢၢ်စိရိၤ, ဆူ ခံဘ့ၣ်တဘ့ၣ်နီၤ, ဆူ ဖိလံၤသုးခိၣ်သုးဖိခဲလၢာ်သ့ၣ်သုဧၢ, ယကတဲသုဒ်အံၤလီၤ. မူခိၣ်တပူၤဒီးတၢ်အၢၣ်အသိး, ပှၤကညီတပူၤဒီးတၢ်ကမၣ်စ့ၢ်ကီးဘၣ်. ဖိသ့ၣ်လံၤသ့ၣ်ဧၢ, ယတပာ်သုတၢ်ကမၣ်နီတဂၤဘၣ်. ယအဲၣ်ဘၣ်သုဒီး ယအဲၣ်ဘၣ်ပှၤကလုာ်လီၤ. ယမၤတၢ်ပၢၢ်ဆၢယံာ်46 နံၣ်လံ. ယအဲၣ်ဒိးထံၣ်လၢ ယပှၤကလုာ်ဘၣ်မုာ်ဘၣ်ခုၣ်န့ၣ်လီၤ. သုတဘၣ်ပျံၤလၢယကပာ်သုတၢ်ကမၣ်တဂ့ၤ. လ့ၤတက့ၤ, ယတပာ်သုတၢ်ကမၣ်ဘၣ်. သုမၤတၢ်လၢထံကီၢ်အဂီၢ်ယသ့ၣ်ညါလီၤ. သုးခိၣ်သုးဖိသ့ၣ်သုဧၢ, ဖုတဲသုန့ၣ် ကနၣ်တက့ၢ်. သုမ့ၢ်တကနၣ် ကကဲဘျုးကဲဖှိၣ်လၢပယီၤအဂီၢ်ဒီး ပပှၤကညီဒီကလုာ်ကကဲထီၣ်ဒၣ်ပယီၤအကုၢ်ခဲလၢာ်လီၤ. ပတဲသုဒီးသုကနၣ်တက့ၢ်. ပပှၤကညီဒီတကလုာ်ညါ လိၣ်ဘၣ်တၢ်ဃူတၢ်ဖိးလီၤ. ပဃူမၤပပိာ်, ပကအိၣ်ဃူအိၣ်ဖိးလၢတၢ်အဲၣ်တၢ်ကွံအပူၤတက့ၢ်. ဘိးမၠး 12, 7, 1994, သုးခိၣ်ကျၢၢ်စိရိၤ အဝဲဒီပုၢ်ဒီဝဲၢ်သ့ၣ်ဧၢနီၤ, ပသ့ၣ်ညါဘၣ်လံနီၤ, အဝဲ မၤနၢၤပျီလီၤကွံာ်အဂ့ၢ်နီၤ, အဝဲန့ၣ်ပသ့ၣ်ညါဘၣ်လံနီၤ, အဝဲအံၤတမ့ၢ်လၢယဆိကမိၣ်ဒီးယတဲဘၣ်နီၤ, ဒ်အဝဲ မိၢ်ပၢ်ဒီးသရၣ်သမါ လၢအအဲၣ်ဘၣ်က့ၤဖိလံၤလၢခံတစိၤသ့ၣ်တဖၣ်နီၤ, တၢ်လၢအကဲထီၣ်တံၢ်သးသ့ၣ်တဖၣ်န့ၣ် အဝဲဒ်သိးပကသ့ၣ်ညါထွဲက့ၤအဂီၢ် အဝဲသ့ၣ်ဟံးန့ၢ်ဝဲတၢ်ဆၢကတီၢ်ဒီး အဝဲသ့ၣ်ကွဲးတ့ၢ်ဝဲန့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤပူၤကွံာ်လံနီၤ, ဒီးတၢ်လၢအပူၤကွံာ်န့ၣ် ပမဲစိၤခီန့ၣ် လီၤဂာ်ဝဲဒၣ်တၢ်ပူၤလီၢ်လီၢ်လံဒီး အဝဲပက့ၤမၤဘၣ်ဒိဆါက့ၤအီၤန့ၣ်လီၤ. မ်ပသုတဆိကမိၣ်နီတမံၤတဂ့ၤ ပကပာ်လၢကတၢ်လဲၤခီဖျိတခါ, တၢ်လၢပတသ့ၣ်ညါဒီးပမၤဘၣ်လီၤနီၤ, အခိၣ်ဃိန့ၣ်ဒီး ပတသ့ၣ်ညါအခိၣ်ဃိဒီးပမၤ, ဒီးဒ်သိးခါလၢကဟဲ တၢ်ဆၢကတီၢ်လၢကဟဲ, ဒီးမုၢ်နံၤမုၢ်သီဒီးနၣ်ရံၣ်ဒီးကဟဲက့ၤဆူမဲာ်ညါန့ၣ်နီၤ, ဒ်တၢ်ကဲထီၣ်တံၢ်အသးသ့ၣ်တဖၣ်အသိး သုဆူမဲာ်ညါသုတကဲထီၣ်သးဒ်န့ၣ်လၢၤတဂ့ၤ, ဒ်သိးပကိးဒီးတၢ်ပလီၢ်ပဒီန့ၣ် မ်ကမ့ၢ်ဝဲဒၣ်ပတၢ်မၤလိတက့ၢ်နီၤ, အဝဲန့ၣ် မ့ၢ်ဝဲဒၣ်လၢယဖးလံာ်တဘ့ၣ်အံၤဒီးယတၢ်နၢ်ပၢၢ်န့ၣ်လီၤ. အခိၣ်ဃိန့ၣ်ဒီး ပှၤကိးဂၤဒဲးဒ်ယသ့ၣ်ညါလီၤနီၤ, ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကဘူၣ်တၢ်ဘါတၢ်, ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကမၤဝဲဒၣ်အတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, အမုၢ်နံၤဒိၣ်မုၢ်နံၤထီသ့ၣ်တဖၣ် ကိးဂၤဒဲးကိးဖုဒဲးကိးကရူၢ်ဒဲးလီၤနီၤ. ပဝဲပအိၣ်လၢအမဲရကၤ ပအိၣ်လၢအီစထြ့လယါ ပအိၣ်လၢ Canada ပအိၣ်လၢ Norway သ့ၣ်တဖၣ်မ့ၢ်ဂ့ၤ ပထံၣ်ဒီးပသ့ၣ်ညါလီၤနီၤ. တၢ်လၢထံကီၢ်တဘ့ၣ်တဘ့ၣ်န့ၣ် တမ့ၢ်အိၣ်ထဲအဝဲတၢ်ဘူၣ်တၢ်ဘါတဖုဘၣ်နီၤ. ဒီးပှၤကိးဂၤဒဲးန့ၣ် အဝဲအိၣ်ဒီးအိၣ်ဝဲဒီးတၢ်စူၢ်တၢ်နာ်ကိးဂၤဒဲးလီၤနီၤ. ဒီးပှၤလၢအိၣ်ဒီးတၢ်စူၢ်တၢ်နာ်ကိးဂၤဒဲးန့ၣ် အိၣ်ဝဲဒီးအကရူၢ်ကရၢစ့ၢ်ကီးလီၤနီၤ. အဃိဒီး ပှၤအဲၣ်ပှၤထံပှၤကီၢ်ဒိၣ်တၢ်ဘံၣ်ဘူၣ်စၢၤသၢဒ်န့ၣ်တအိၣ်ဘၣ်နီၤ. အခိၣ်ဃိန့ၣ်ဒီး ပဟဲဒီးပမၤလိန့ၢ်ဘၣ်တၢ်လီၤ. အဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤအံၤ ပုၢ်ဖိဝဲၢ်ဖိ ဒီးဖိဒိၣ်ကၢ်လံၤသ့ၣ်နီၤ ပကမၤလိန့ၢ်တၢ်ဒီး တၢ်ဂ့ၢ်လၢအပူၤကွံာ်သ့ၣ်တဖၣ်အံၤ ပကပာ်ကဲသိးပတၢ်မၤလိ ပကထိၣ်သတြီၤက့ၤနီၤ ပှၤလၢပၢထံသ့ပၢကီၢ်သ့သ့ၣ်တဖၣ် အဝဲသ့ၣ်မၤဝဲဒ်လဲၣ်နီၤ. အခိၣ်ဃိန့ၣ်နီၤ ဒ်လဲၣ်ဂ့ၤဒ်လီၢ်ဂီၤအံၤ အဝဲဒ်တမ့ၢ်လၢယဃုအတၢ်အ့ၣ်လိာ်ဆိးက့နီတမံၤဘၣ်နီၤ မ့ၢ်ဒၣ်ယဖးပျးဝဲဒၣ်လံာ်ဖိတၢ်လီၤနီၤ. အခိၣ်ဃိန့ၣ်ဒီး ယဖးပျးလံာ်ဖိဒီး မ့ၢ်တဘၣ်သုသးဃီဒီး သုတလိၣ်ဒိကနၣ်ဘၣ်န့ၣ်နီၤ မ့ၢ်ဘၣ်သုမ့ၢ်အဲၣ်ဒိးဒိကနၣ် သုဒိကနၣ်သ့န့ၣ်နီၤ. ပာ်တၢ်လဲၤခီဖျိ ယပာ်တၢ်လဲၤခီဖျိတခါလီၤ ယပာ်ယန့ၣ်လီၤ ယတပာ်ဒ့ၣ်ပာ်ကမၣ်ပှၤနီတဖုဘၣ်နီၤ. အခိၣ်ဃိန့ၣ်ဒီး ယနာ်လၢပှၤကိးဂၤဒဲးန့ၣ် အမၤတၢ်န့ၣ် အိၣ်ဒီးတၢ်မုၢ်လၢ်တၢ်တိာ်လီၤနီၤ. ဘၣ်ဆၣ်သနာ်က့ဒီးလၢပဟံၣ်ဖိဃီဖိအပူၤ လၢ အဝဲ ပတၢ်မၤသကိးအပူၤ အဝဲတၢ်လီၤမုၢ်လီၤဖးသုတအိၣ်တဂ့ၤဒီး ပကတီဒီးပတၢ်ကရၢကရိ ပကတီဒီးပတၢ်မၤသကိးသ့ၣ်တဖၣ်နီၤ. အခိၣ်ဃိန့ၣ်ဒီး ဒ် အဝဲပခိၣ်ပနၢ်မၤသ့ၣ်တဖၣ်မ့ၢ်တဘၣ်ဒီး ပကထံၣ်အီၤဒီးပကတဲသကိးအီၤပျီပျီဆှဲဆှဲဒီးအဝဲ ပဝဲစ့ၢ်ကီး ပမ့ၢ်တနၢ်ပၢၢ်ဒီးပကသံကွၢ်အဝဲသ့ၣ် ပဝဲပမၤမ့ၢ်တကၠီမူဒီး အဝဲသ့ၣ်ကတဲနၢ်ပၢၢ်ပှၤနီၤ. မ်ပသုတမၤလၢတၢ်စုဆူၣ်ခီၣ်တကးတဂ့ၤနီၤ. အခိၣ်ဃိန့ၣ် မ့ၢ်ဒၣ်ဝဲဒ်သိးယနၢ်ပၢၢ်ယတဲအီၤလီၤနီၤ. အဃိန့ၣ်ဒ်လဲၣ်ဒ်လီၢ်ဂီၤအံၤ တၢ်လၢ အဝဲအပူၤကွံာ်န့ၣ်ဒီး ပကပာ်လၢအပူၤကွံာ် ကဲဒီးပတၢ်မၤလိတခါအသိးလီၤနီၤ. တၢ် တၢ်ခဲလၢာ်ကျဲ ပကဘၣ်လဲၤခီဖျိအံၤန့ၣ် မ့ၢ်ဝဲဒၣ် ပကၠိတဖျၢၣ်လီၤ ယအဲၣ်ဒိးတဲနီၤ. အခိၣ်ဃိန့ၣ်ဒီး ပှၤကညီတဂၤန့ၣ် အဝဲမၤလိတၢ်တဒ်သိးဘၣ် ယအဲၣ်ဒိးတဲန့ၣ် တနီၤဒုးကမၤလိဝဲဒၣ်လၢကၠိလၢခီၣ် ဘၣ်မနုၤအဃိလဲၣ် အဝဲအိၣ်ဒီးတၢ်ခွဲးတၢ်ယာ်လၢအဝဲကမၤလိဘၣ်လၢကၠိလၢခီၣ် တနီၤဒုးတၢ်ခွဲးတၢ်ယာ်တအိၣ်ဘၣ် တနီၤတၢ်ခွဲးတၢ်ယာ်တအိၣ်ဘၣ် တနီၤနီၤဒုးတၢ်ဆၢကတီၢ်တအိၣ်စ့ၢ်ကီးဘၣ်နီၤ. အဃိဒီး တနီၤနီၤဒုးသးအိၣ်ဒီး ပှၤဆှၢအီၤတန့ၢ်အဃိဒီး လီၤဂာ်ကဲသိးတၢ်ခွဲးတၢ်ယာ်တအိၣ်ဘၣ်န့ၣ်နီၤ. အခိၣ်ဃိဒီး ဘၣ်ဆၣ်သနာ်က့ အဝဲမ့ၢ်တမၤလိဘၣ်လၢကၠိပူၤဘၣ်ဆၣ်သနာ်က့န့ၣ် လၢတၢ်ချၢန့ၣ် ကမၤလိန့ၢ်ဘၣ်ဝဲအိၣ် ယအဲၣ်ဒိးတဲန့ၣ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပကမၤလိသကိးန့ၢ်တၢ်ဂၤခါခါ ပှၤလၢအမၤလိန့ၢ်တၢ်တဂၤန့ၣ် ယအဲၣ်ဒိးတဲလၢ အဝဲအလဲၤခီဖျိဝဲမ့ၢ်ဝံၤလံန့ၣ် အဝဲဖျိထီၣ်ဝဲဒၣ်တတီၤလံ ဘၣ်သ့ၣ်ညါန့ၣ်နီၤ. ခီဖျိလၢအဝဲ ဖျိထီၣ်ဝဲတတီၤလံအခိၣ်ဃိန့ၣ် ဒီးအဝဲဒိးန့ၢ်ဘၣ်ဝဲဒၣ်တၢ်လဲၤခီဖျိတခါလံနီၤ. အခိၣ်ဃိန့ၣ်န့ၣ် မ့ၢ်ကးက့ၤအီၤတီၤလၢအပူၤကွံာ်တတီၤန့ၣ် တဲဝဲဘၣ်နီၤ. ဘၣ်ဆၣ်သနာ်က့တီၤလၢညါတတီၤဒုးတမၤလိဘၣ်ဒံးဘၣ် အဃိတတဲဝဲတဘၣ်ဒံးဘၣ်နီၤ. အခိၣ်ဃိန့ၣ်ဒီး ဘၣ်သ့ၣ်သ့ၣ်န့ၣ် အဝဲခးမါဝဲကသ့တစဲးတမှဲဖိနီၤ ဒ်န့ၣ်အသိး တၢ်ဂ့ၢ် လၢအဝဲကဘၣ်လဲၤထီၣ်ဝဲဆူမဲာ်ညါဒီး အဝဲလၢယမၤလိလၢအပူၤကွံာ်ဒုးဆူမဲာ်ညါဒုး ယမ့ၢ်မၤလိဒီး ယန့ၢ်ဘၣ်တၢ်လဲၤခီဖျိတခါလံဒုး မ့ၢ်ဟဲဘၣ်သဂၢၢ်လိာ်သးဒုး ယကဘၣ်မၤန့ၢ်အဆၢဒ်လဲၣ်ဒ်လဲၣ်ဒုး တယာ်ဝဲဘၣ်လီၤနီၤ. အခိၣ်ဃိန့ၣ် ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဝဲၢ်ဧၢနီၤ ပတဲအါဒီးအါလီၤ ပတဲစးတစးလီၤ. အခိၣ်ဃိန့ၣ် ဒ်လဲၣ်လီၤဂီၤ ဒီးတၢ်ဆၢကတီၢ်ဒုး အိၣ်ဒၣ်ပှဲၤပှဲၤလီၤမးနီၤ. ယကတဲဆိဖးကဲပှဲၤပှဲၤအံၤလီၤ. ဝံသးစူၤ မ့ၢ်ကမၣ်ဒီးပျၢ်သးတၢ်ကမၣ် မ့ၢ်တစဲးဘၣ်တလိၣ်ကနၣ်ဘၣ်န့ၣ်နီၤ. ဒ်လဲၣ်ဂ့ၤဒ်လဲၣ်ဂီၤ တမ့ၢ်လၢပဃုထီၣ်တၢ်နီတမံၤဘၣ်နီၤ. အိၣ်ဒၣ်ဝဲဒၣ်လၢ ယတဒ်ယတဲတ့ၢ်သိးလၢလံာ်တဘ့ၣ်သုတလီၤမၢ်တဂ့ၤဒီး ယဖးပျးက့ၤန့ၣ်လီၤနီၤ. အဝဲအံၤန့ၣ် ယအဲၣ်ဒိးတဲ ယက ဖးဆိစးကွၢ် ပှဲၤပှဲၤအံၤလီၤနီၤ. ဒ်လဲၣ်ဂ့ၤဒ်လဲၣ်ဂီၤ လၢခဲမုၢ်ဆ့ၣ်တနံၤဒီးမး ပကလဲၤဒီးဆူမဲာ်ညါတစဲးဖိဒီးနီၤ. ကဲ, တၢ်ဘျုး မ်ကစၢ်ယွၤဆိၣ်ဂ့ၤဆိၣ်ဝါက့ၤသုကိးဂၤဒဲး တၢ်ထံတၢ်တီကစၢ်ကအံးလီၤကွၢ်လီၤသု ဆၢက့ၤသုလၢသုတၢ်မံတၢ်ဂဲၤ လၢသုတၢ်ဖံးတၢ်မၤသုတၢ်လဲၤတၢ်က့ၤအပူၤန့ၣ်မ့ၢ်ယတၢ် အဝဲဒ်န့ၣ်လီၤ. တၢ်ဘျုး.